ဂီၤနံၤဟါလၢအဂ့ၤနီၤ, အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်လၢတၢ်လီၢ်ကိးပူၤဒဲး, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါမၤရှး 22 သီ 2023 အနံၤနီၤ, ဒ်လၢယပာ်လီၤဃာ်ဝဲဒၣ်တၢ်ဂ့ၢ်ခိၣ်တီတနီၤလၢတၢ်မဲာ်ညါအသိးန့ၣ် ပကတဲထီၣ်လိာ်သး, ဒီး original တၢ်ကစီၣ်လၢယကွၢ်သ့ၣ်တဖၣ်န့ၣ် အိၣ်ဝဲဒၣ် YouTube တၢ်ဂီၤမူတဘိအံၤဖီလာ်န့ၣ်, လဲၤကွၢ်ဝဲဒၣ်သ့, ဒီးအဝဲဒၣ် comment မ့ၢ်အိၣ်ဒီးပကဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တဟါညါအံၤန့ၣ် တၢ်ကစီၣ်အိၣ်ဝဲဒၣ်စှၤထံနီၤ, ဘၣ်ဃးဒီးတၢ်ဒုးတၢ်ယၤလၢ Russia Ukraine တၢ်ဂ့ၢ်ပိာ်ထွဲ, တၢ်မၤစၢၤ, တၢ်ဆှၢန့ၢ်ဝဲဒၣ်တၢ်စုတၢ်ကဝဲၤ, ဒီးတရူးဒီး Russia တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ပကစးထီၣ်တဲဝဲဒၣ်ဘၣ်ဃးလၢတၢ်ဒုးတၢ်ယၤနီၤ. တနံၤအံၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်အံၤနီၤ ဒီပုၢ်ဝဲၢ်နီၤ, ခဲခဲအံၤန့ၣ် အဝဲဒၣ် Russia န့ၣ် ပနၢ်ဟူဘၣ်လၢတၢ်ကစီၣ်ပာ်ဖျါန့ၢ်ပှၤလၢသုထံၣ်ဝဲဒၣ်ဖဲတၢ်ဂီၤမူအသိးန့ၣ်နီၤ, အဝဲန့ၣ် ခးလီၤဝဲဒၣ်လၢကျိဖးဒိၣ်, ခးလီၤတၢ်ဒီး drone လၢအဝဲဒၣ် Ukraine အဝ့ၢ်တဘျုးဖျၢၣ်ကဒီးလံန့ၣ်လီၤ. အဝဲစးထီၣ် အဝဲအိၣ်ဒီးအခးဖးဒိၣ်တၢ်က့တဘျီတဘျီမ့ၢ်နီၤ, လၢခူပူၤဝ့ၢ်ပူၤနီၤ, တမ့ၢ်ဝဲဒၣ်လၢတၢ်ဒုးပျီအပူၤဘၣ်, တၢ်တခါန့ၣ် အကဲဝဲဒၣ်လၢ ခူဒိၣ်ဝ့ၢ်ဒိၣ်အပူၤလံတက့ၢ်လီၤမ့ၢ်နီၤ. ဒီးအဝဲတၢ်လီၢ်တတီၤလၢပတဲဝဲဒၣ်လၢ Zaporizhzhia နီၤ, Zaporizhzhia တတီၤန့ၣ် အဝဲခးလီၤဝဲဒၣ်တၢ်လၢကျိဖးဒိၣ်, လီၤတဲာ်ဘၣ်ဝဲဒၣ် apartment လၢပှၤထံဖိကီၢ်ဖိ apartment ဒ်သိးပထံၣ်အသိးန့ၣ်နီၤ. ဘျီဒုဒီးတၢ်ဟးဂူာ်ဟးဂီၤအိၣ်ဝဲဒၣ်နီၤ, တုၤလၢ apartment ဘၣ်ဒီးကျိဖးဒိၣ်ဘျီဒုဒီး ကဟးဂီၤဝဲဒၣ်လီၤနီၤ, ကအိၣ်ထီၣ်ကဲထီၣ်ဝဲဒၣ်လီၤ. ဒီးလၢလီၢ်ခံဒီးပှၤမၤပံာ်မ့ၣ်အူသ့ၣ်မတၤသ့ၣ်ဒီး ပှၤမၤစၢၤတၢ်ဒီးဟဲလီၤနီၤ. ဒီးဖဲ Zaporizhzhia apartment ခံဖျၢၣ်အံၤ အဝဲအိၣ်ကွၢ်လီၤအမဲာ်မ့ၢ်နီၤ, ကျိဖးဒိၣ်လီၤတဲာ်ဝဲဒၣ်ဖဲဖဲန့ၣ်န့ၣ် ပှၤသံဝဲဒၣ်တဂၤ ဒီးအဘၣ်ဒိဝဲဒၣ်အဂၤ 20 ဘျဲၣ်န့ၣ်လီၤ. ဒီးပှၤဘၣ်တၢ်လဲၤမၤစၢၤဖဲန့ၣ်လီၤ. ဒီးအဝဲကဲထီၣ်သးန့ၣ် ခီဖျိသးလၢ Russia ခးဝဲဒၣ်ကျိဖးဒိၣ်လီၤတဲာ်, ဒီးဖဲဖဲန့ၣ် အဝဲမ့မ့ၢ်လၢ Russia တခီန့ၣ်နီၤ, ပှၤတဲဝဲ အဝဲတၢ်ကစီၣ်ပာ်ဖျါဝဲဒၣ်လၢ Russia ခးကျိဖးဒိၣ်လီၤ တၢ်ဟးဂူာ်ဟးဂီၤ တၢ်သံတၢ်ပှၢ်အိၣ်ထီၣ်ဝဲဒၣ်ကဲကဲမ့ၢ်နီၤ, လၢ Zaporizhzhia ဝ့ၢ်ပူၤန့ၣ်, ဘၣ်ဆၣ်သနာ်က့န့ၣ် လၢအဝဲဒၣ်လၢ Russia န့ၣ် က့ၤတဲကဒါဝဲဒၣ်လၢ အတမ့ၢ်ဝဲဒၣ်ဘၣ်နီၤ, အဝဲဒၣ် တမ့ၢ်ဝဲဒၣ်လၢကျိချံန့ၣ် အကဲဝဲဒၣ်ကျိဖးဒိၣ်အချံလီၤတဲာ်ဘၣ်ဝဲဒၣ် Russia ကျိချံဖးဒိၣ်လီၤတဲာ်ဘၣ်ဝဲဒၣ် ပှၤထံဖိကီၢ်ဖိ apartment တမ့ၢ်ဘၣ်နီၤ. တဲဝဲဒၣ်ဒ်အံၤ Ukraine န့ၣ် အတၢ်ခးအသၣ်သးခးပိၢ်ဖးဝဲဒၣ် Russia အကျိဖးဒိၣ်မ့ၢ်နီၤ, ခးဝဲဒၣ်အတၢ်တဘၣ်အီၤလီၤဒီး အတၢ်လိၣ်ကပာ်လီၤ တၢ်က့ၤလီၤတဲာ်ဘၣ်က့ၤဝဲဒၣ် အကစၢ်ထံဖိကီၢ်ဖိ apartment န့ၣ်လီၤ. အဝဲတဲဝဲဒၣ်ဒ်န့ၣ် မ့မ့ၢ်လၢ Ukraine လၢ Russia တခီပၤတဲပူၤ တဲလဲၤသးကဲန့ၣ်မ့ၢ်နီၤ. အန့ၣ်တခါ ဘျီတၢ်လီၢ်လၢအဂၤတတီၤနီၤ, ဒ်သိးပတဲဝ့ၢ်န့ၣ် အိၣ်ဝဲဒၣ်တဘျုးဖျၢၣ် တၢ်ဒုးက့ၤဆူၣ်ဝဲဒၣ်လၢမုၢ်ထီၣ်, ခဲခဲန့ၣ် ခးလီၤဝဲဒၣ်ကျိဖးဒိၣ်န့ၣ် တမ့ၢ်လၢတၢ်ဒုးပျီဝဲဒၣ်သဝီပူၤ, ဒီးတၢ်လီၢ်ခံတီၤတတီၤန့ၣ်လၢအဝဲ ပတဲလဲၣ် Kyiv နီၤ လၢအကဲဝဲဒၣ် Ukraine အဝ့ၢ်ခိၣ်, Kyiv န့ၣ် တဲဝဲဒၣ်ခးလီၤဝဲဒၣ်တၢ်လီၢ် အခါန့ၣ် ခးဝဲလၢကျိဖးဒိၣ်တမ့ၢ် ခးဝဲဒၣ်လၢ drone, drone လၢအကဲဝဲဒၣ် Iran ဟ့ၣ်အီၤတခါန့ၣ်မ့ၢ်နီၤ, drone တခါန့ၣ်န့ၣ် ခးလီၤဝဲဒၣ်ဘျီဒု တဘျုးထံၣ်တဘျုးဘ့ၣ်ညါမ့ၢ်နီၤ, ဒ်သိးပတဲန့ၣ် တၢ်လၢ drone Iran ဆှၢနီၣ်တခါန့ၣ် drone တခါန့ၣ် တမ့ၢ် drone တၢၤလီၤမ့ၣ်ပိၢ်ဘၣ်, drone လၢအတီဃုာ်ဒီးမ့ၣ်ပိၢ်, စူးလီၤအသးလီၤဒီးသံဃုာ်ဝဲဒၣ်ဒီးမ့ၣ်ပိၢ်ဒီး drone နီၣ်ကစၢ်လီၤတဲာ်တဘျီဃီဖဲန့ၣ်ပိၢ်ထီၣ်မ့ၢ်နီၤ, ဒီးဖဲန့ၣ်ဘၣ်ဝဲဒၣ်ပှၤကၠိဖိ college ကၠိဖိ university ကၠိဖိ အ border အတၢ်အဟံၣ်အိၣ်ကဒုမ့ၢ်နီၤ, ဟံၣ်အိၣ်လၢ border ကဲန့ၣ်မ့ၢ်နီၤ, ဒီးဖဲန့ၣ်ဟးဂီၤဝဲဒၣ်စ့ၢ်ကီး န့ၣ်လီၤ. ဖဲန့ၣ်ပှၤသံအိၣ်ဝဲဒၣ်, ဖဲန့ၣ်ဟးဂီၤဝဲဒၣ်ခံဖျၢၣ်နီၤ, ပှၤကၠိဖိ border နာ်က့န့ၣ် ဟးဂီၤဝဲဒၣ်ခံဖျၢၣ်, ပှၤသံဝဲဒၣ်လွံၢ်ဂၤ, ဘျီဒုန့ၣ် ဘၣ်ဒိဝဲဒၣ်န့ၣ် အိၣ်ဝဲဒၣ်ဒီဒူၣ်ခဲခဲန့ၣ် ပှၤဘၣ်ဒိသ့ၣ်တဖၣ်န့ၣ် အိၣ်ကတာ်ထီဝဲဒၣ်လၢ border သ့ၣ်အဖီလာ်မ့ၢ် ဘၣ်မနုၤလဲၣ် border လီၤပှီၤ ဘျီဒုဒီး အဝဲပှၤကညီဒီးအိၣ်လီၤ တၢ်လီၤပှီၤဒိးဘၣ်ဒီး အိၣ်ကတာ်ထီဝဲဒၣ်ဖဲတၢ်ဖီလာ်န့ၣ်မ့ၢ်နီၤ, အဃိန့ၣ် အိၣ်ဝဲဒၣ်လၢတၢ်လဲၤမၤစၢၤ တၢ်လဲၤထုးထီၣ် အဖၢမုၢ်န့ၣ်လီၤ. မ့ၢ်အကဘၣ်ဒိဆံးအါ ကသံအါထီၣ်ဒံးပှဲၤဂၤအီၤဒ်န့ၣ် ဖဲလၢတၢ်ကစီၣ်ပာ်ဖျါဝဲအခါအီၤဒ်န့ၣ် တဖျါဒံးဘၣ်, ကဖျါထီၣ်ဝဲဒၣ်လၢလီၢ်ခံန့ၣ်လီၤ. ဖဲလၢတၢ်ကစီၣ်မၤန့ၢ်ဝဲဖၢမုၢ်လီၤန့ၣ် သံဝဲဒၣ်လွံၢ်ဂၤ, ဒီးအဝဲဒၣ် ဘၣ်ဒိအိၣ်ကတာ်ထီဝဲဒၣ်လၢတၢ်သူၣ်ထီၣ်အဖီလာ်န့ၣ် ဒီဒူၣ်ညါန့ၣ်လီၤ. အဝဲန့ၣ်တၢ်ကစီၣ်တခါလၢပနၢ်ဟူဘၣ် Russia ခးကဒီးတၢ်လၢ drone လံ, စးထီၣ်သူကဒီးဝဲဒၣ် Iran drone လံ, စးထီၣ်ခးကဒီးဝဲဒၣ်ကျိဖးဒိၣ်လံန့ၣ်လီၤ. အဝဲန့ၣ်တခါ ဒီးတဲဝဲဒၣ်ဒ်အံၤနီၤ, တၢ်ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်အံၤမ့ၢ်ဂ့ၤ, ဒီးအဝဲဒၣ်ဆှၢဃီၤဝဲဒၣ်အကဘီယူၤ, ဒီးအဂၤတခါန့ၣ် Russia ဆှၢဃီၤစ့ၢ်ကီးဝဲဒၣ်အကဘီယူၤတၢၤလီၤမ့ၣ်ပိၢ် ခံဘ့ၣ်လဲၤယူၤဝဲဒၣ်ဆူဖုၣ်ခီၣ်အပီၣ်လဲၣ် လဲၤဆှၣ်တၢ်ဖဲဖုၣ်ခီၣ်အပီၣ်လဲၣ်ပီၣ်တြီၤဖဲန့ၣ်နီၤ. ဘၣ်မနုၤအဃိလဲၣ် ဒ်သိးပထံၣ်ဖဲဖဲအံၤနီၤ, ဒီးယတဲမဟါကန့ၣ် အဝဲဒၣ်ဖုၣ်ခီၣ်ကီၢ်ခိၣ် Fumio Kishida န့ၣ် ကလဲၤလီၤဟးဝဲဒၣ်ဆူ အဝဲဒၣ် Ukraine ဒီးခဲန့ၣ်လဲၤလီၤဝဲဒၣ်ဝံၤလံတုၤလံဒီး အတၢ်လဲၤတၢ်က့ၤတၢ်ဟူးတၢ်ဂဲၤသ့ၣ်တဖၣ် ဒ်သိးပထံၣ်အတၢ်တၢ်ဂီၤမူပာ်ဖျါဝဲဒၣ်ဖဲအသိးနီၤ, အဝဲလဲၤလီၤဟးဝဲဒၣ်လၢ Ukraine တဲသကိးတၢ်နီၤ, ဖဲဖဲန့ၣ်ဒီးအဝဲ Ukraine အကီၢ်ခိၣ်လဲၤဟးစုအီၤ လဲၤနဲၣ်ပၠးအီၤလၢ အဝဲဒၣ် သုးလၢအသံသ့ၣ်တဖၣ်အဂီၤမ့ၢ်ဂ့ၤ, ဘၣ်ဒီးသဝီဖိလၢအဘၣ်တၢ်မၤသံအီၤသ့ၣ်တဖၣ်အဂီၤမ့ၢ်ဂ့ၤ, လၢဘၣ်အဝဲဒၣ်ဝ့ၢ် Bucha နီၤ ဝ့ၢ် Bucha လၢပတဲလၢအပူၤကွံာ် Ukraine, sorry, Russia အသုးလဲၤထီၣ်မၤသံဝဲဒၣ်ပှၤသဝီဖိ ကၢဝဲဒၣ် အစုဒုလၢချၢဃံလၢလီၤတီၢ်ဝဲဒၣ်လၢကျဲမုၢ်ခိၣ်တဂၤတဂၤဂၤန့ၣ်မ့ၢ်နီၤ ထၢဖှိၣ်ပာ်ဖှိၣ်ဝဲဒၣ်ဖဲန့ၣ် အဝဲလဲၤကၠီးဝဲဒၣ်ဒီးတၢ်သးအုးအဖီကွီၤ ဒီးလဲၤပာ်လီၤန့ၢ်ဝဲဒၣ်ပှၤ သဝီဖိသ့ၣ်တဖၣ်န့ၣ်မ့ၢ် အိၣ်ဝဲဒၣ်ဂၤ400ဘျဲၣ်ညါနီၤ အဝဲပှၤသဝီဖိယိယိလီၤသံဝဲဒၣ်ဝ့ၢ် Bucha န့ၣ်နီၤ တၢ်မၤအၢမၤနးလၢ Russia သုးန့ၣ် ဒီးလဲၤထံၣ်ဘၣ်ဝဲဒၣ်လၢအမဲာ်ဒီးအသးတမုာ်ဘၣ် ဘၣ်မနုၤဃိလဲၣ် ယတဲဒၣ်ဂ့ၢ်တခါအံၤ အဝဲ ယတဲဝဲဒၣ် Russia Ukraine တၢ်ဒုးလၢအက့ၤဝဲဒၣ်လၢဖုၣ်ခီၣ်ဘၣ်မနုၤဃိလဲၣ် အကဲဝဲဒၣ်တၢ်ဒုးအက့ၢ်အဂီၤတခါဃီလီၤမ့ၢ်နီၤ ဒီးအဃိန့ၣ် ဖဲန့ၣ်ဖုၣ်ခီၣ်ကီၢ်ခိၣ်န့ၣ် လဲၤထံၣ်ဘၣ်ဝဲဒၣ်လၢအမဲာ်အနါဘျီန့ၣ် အသးတမုာ်ဘၣ်လီၤ အသးပှ့ၤထီၣ်စ့ၢ်ကီးဝဲဒၣ် Putin ယ့နီၤ Russia ယ့ဘျီဒီး ခီပညီပြနါဒ်သိးလၢအဆိၣ်ဝဲမ့ၢ်နီၤ အသးပှ့ၤထီၣ်ဒီးဆိၣ်ဘၣ်ဝဲဆိၣ်ဃီၣ်ဘၣ်ဝဲဒၣ် Russia စ့ၢ်ကီးန့ၣ်လီၤ. အဝဲဒၣ်န့ၣ် ခီပညီထံၣ်ဝဲဒၣ်ဒီးအသးတမုာ်ဘၣ်နီၤ လဲၤထံၣ်ဝဲဒၣ်လၢအမဲာ်နါ ဒီးတဲဝဲဒၣ်တၢ်နံၣ်ဃိးဆံ တၢ်လၢအနံၣ်ဃိးဆံအတီၢ်ပူၤအံၤန့ၣ် တဲဝဲဒၣ် ကီၢ်ခိၣ်ခဲခဲအံၤတဂၤလၢအမ့ၢ်ဝဲဒၣ်ဖုၣ်ခီၣ်ကီၢ်ခိၣ်လၢ Fumio Kishida န့ၣ် မ့ၢ်ဝဲဒၣ်ဖုၣ်ခီၣ်အကီၢ်ခိၣ်ဆိကတၢၢ်တဂၤလၢ အလဲၤဟးလီၤလၢနံၣ်ဃိးဆံတီၢ်ပူၤမ့ၢ်နီၤ လဲၤဟးဘၣ်ဝဲဒၣ်ဆူထံကီၢ်လၢအအိၣ်ဝဲဒၣ်ဒီးတၢ်ဒုးတၢ်ယၤအဖၢမုၢ်န့ၣ်လီၤ. အဃိန့ၣ် လဲၤထံၣ်ဘၣ်ဝဲဒၣ်လၢအမဲာ်တၢ်ဒုးနဲၣ်အီၤတၢ်တခါတခါဝံၤဘျီဒီး လဲၤတဲသကိးတၢ်ဒီးကီၢ်ခိၣ်သ့ၣ်တဖၣ်န့ၣ်လီၤ. ဒီးအတၢ်တဲသကိးသ့ၣ်တဖၣ်န့ၣ်ဒီး ဒ်သိးပသ့ၣ်ညါတဲလီၤတၢ်လၢ Ukraine အကီၢ်ခိၣ်န့ၣ်နီၤ အဝဲတၢ်မ့ၢ်လဲၤအိၣ်သကိးတဂၤတဂၤဒၣ်လဲာ် တၢ်မ့ၢ်လဲၤအိၣ်သကိးတဂၤဒီးတဂၤ ကီၢ်ခိၣ်ကီၢ်နၢ်မ့ၢ်လဲၤလီၤအိၣ်သကိးတဂၤဒီးတဂၤန့ၣ် တမ့ၢ်အလဲၤကလီကလီနီတဂၤဘၣ်နီၤ လဲၤပၣ်ဃုာ်ဒီးတၢ်မၤစၢၤ လဲၤပၣ်ဃုာ်ဒီးကျိၣ်စ့ လဲၤပၣ်ဃုာ်ဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါ တၢ်ဆီတလဲမၤစၢၤအဃိ အိၣ်ဝဲဒၣ်န့ၣ်လီၤ. ဒီးလၢတၢ်ဆၢန့ၣ်အဃိန့ၣ်နီၤ အဝဲဒၣ် တၢ်ဒုးယၤသယၤသ့ၣ်တဖၣ်န့ၣ် အဝဲဒၣ် Russia Ukraine တၢ်ဒုးနီၤ လဲၤဒ်သိးတပယူာ်ဃီ ဘၣ်မနုၤအဃိလဲၣ် အဝဲဒၣ်တရူးဒီး Russia ထံၣ်လိာ်သးဖဲဖဲန့ၣ် အဝဲသ့ၣ်ထီၣ်လဲဝဲဒၣ်လံာ်ခံဘ့ၣ်နီၤ သုထံၣ်ဝဲဒၣ်ယကတဲအဂ့ၢ်ဟ့ၣ်ကအု ဒီးဘၣ်မနုၤအဃိလဲၣ် လၢပတဲဒ်မဟါကအုတရူးအတၢ်ဃ့12ထံၣ်အကျါန့ၣ် Russia တူၢ်လိာ်ဝဲဒၣ်သ့ ဒီးတဲဝဲဒၣ်လီၤဆီဆီတထံၣ်လၢအမ့ၢ်ဝဲဒၣ်ဘၣ်ပာ်ကဲလီၤသးဟီၣ်ခိၣ် ဘၣ်ပတုာ်ဝဲဒၣ်တၢ်ခးတခါန့ၣ်မ့ၢ်နီၤ ဘၣ်ပတုာ်တၢ်ခးအဃိန့ၣ် တဲဝဲဒၣ်ဖဲန့ၣ်ဒီး Putin တဲဝဲဒၣ်လၢ တၢ်တူၢ်လိာ် ပဝဲဒၣ်ဘၣ်ဃးလၢ တရူးအတၢ်ဃ့သ့ၣ်တဖၣ်န့ၣ် ဒီးဒ်သိးပတဲန့ၣ် ဘၣ်အိၣ်ခိးဒံးလၢအမဲရကၤတူၢ်လိာ်ဧါ NATO တူၢ်လိာ်ဧါ Ukraine ကီၢ်ခိၣ်တူၢ်လိာ်တူၢ်လိာ်ဒ်အံၤနီၤ ဒီးလၢတၢ်ဆၢန့ၣ်အဃိန့ၣ်ဒီး Russia ဒီးတဲသးတူၢ်လိာ်လံလၢအပျဲၢ်တရၢဒီးခးလီၤတၢ်လဲၤဒိလီၤမ့ၢ်ဧါ နမ့ၢ်တဲလၢနတူၢ်လိာ်ဒီး နဘၣ်မၤလီၤကယးတစဲးဖိမ့ၢ်ဧါ အဝဲတမၤလီၤကယးလၢၤဘၣ်နီၤ ထံၣ်ဝဲဒၣ်လၢဖုၣ်ခီၣ်ကီၢ်ခိၣ်လဲၤလီၤဒီး အလဲၤဒ်သိးလၢလဲၤလီၤဝဲဒၣ်ဆူ Ukraine ကီၢ်ခိၣ်န့ၣ်နီၤ အသးတမုာ်ဘၣ်နီၤ လၢအပျဲၢ်တရၢန့ၣ် မၢဝဲဒၣ်ခးလီၤဒီးကျိဖးဒိၣ် ဆှၢဃီၤဒီး drone တၢၤလီၤဝဲဒၣ်လၢဒူဖိတဝီဖိ အတၢ်လီၢ်တၢ်ကျဲ တမ့ၢ်လၢသုးအတၢ်လီၢ်ဘၣ်နီၤ ဒ်သိးပတဲန့ၣ် အိၣ်ထီၣ်ကဒီးဝဲဒၣ်အသးအဃိသတးန့ၣ်နီၤ အဝဲန့ၣ်န့ၣ် တမ့ၢ်ဝဲဒၣ်တၢ်လၢအအိၣ်ဖျါဝဲဒၣ် မ့ၢ်တၢ်လၢအအိၣ်ဖျါလီၤမ့ၢ် မ့ၢ်တဲန့ၣ် တမ့ၢ်တၢ်လၢအနီၢ်အသံးနီၢ်နီၢ်ကီၢ်ကီၢ်ဘၣ်မ့ၢ်နီၤ တၢ်အၢၣ်လီၤသ့ၣ်တဖၣ်န့ၣ်လၢအဝဲဒၣ် Russia တဲဝဲဒၣ်သးတူၢ်လိာ်ဝဲဒၣ် တရူးအတၢ်ဃ့ထီၣ်ဝဲဒၣ်သိးတၢ်ဒုးဟဲကပတုာ်တၢ်ခးအဂီၢ်န့ၣ်မ့ၢ်နီၤ တဟဲပကတဲလီၢ်ခံစဲးခဲ ပကက့ၤကဒါဆူဖုၣ်ခီၣ်တစဲးဖိဒီး ဒီးဖုၣ်ခီၣ်န့ၣ် အဝဲ လဲၤလီၤတဝီညါအံၤန့ၣ် ဒ်သိးယတဲတ့ၢ်မ့ၢ် စးထီၣ်လၢ Ukraine တၢ်ဒုးကဲထီၣ်အသးဒီးတုၤလၢခဲခဲအံၤန့ၣ် တနံၣ်အဘျဲၣ်တစဲးအံၤန့ၣ်နီၤ အဝဲဖုၣ်ခီၣ်န့ၣ် အၢၣ်လီၤဝဲဒၣ်လၢကမၤစၢၤဝဲဒၣ် Ukraine နီၤ ဒီးအၢၣ်လီၤဝဲဒၣ်စ့ခဲလၢာ်ခဲဆ့ကမၤစၢၤန့ၣ် စ့အကကွဲၢ်7000ဘျဲၣ်နီၤ ဒီးမၤစၢၤဝဲဒၣ်တနီၤလံ ဒီးကမၤစၢၤဒံးဝဲဆူမဲာ်ညါအတၢ်ကအိၣ်ဒံးမ့ၢ်နီၤ ဒီးစ့သ့ၣ်တဖၣ်န့ၣ် ခွဲးလီၤဝဲဒၣ်တခါတခါတခါလၢအလီၢ် အဝဲမၤစၢၤစ့သ့ၣ်တဖၣ်န့ၣ် ဖုၣ်ခီၣ်န့ၣ် အမၤစၢၤဝဲဒၣ်စ့သ့ၣ်တဖၣ်န့ၣ် တမ့ၢ်ဝဲဒၣ်လၢကဘၣ်ဝဲဒၣ်လၢ တဘၣ်မ့ၢ်ဝဲဒၣ်လၢတၢ်မၤစၢၤဝဲဒၣ်ဆူ တၢ်ပှ့ၤဝဲဒၣ်တၢ်စုတၢ်ကဝဲၤ တၢ်ဘၣ်ဃးလၢသုးသ့ၣ်တခီပၤလၢတၢ်ဒုးတၢ်ယၤတခီပၤဘၣ်. ဘၣ်မနုၤအဃိလဲၣ် ဖုၣ်ခီၣ်န့ၣ် အိၣ်ဝဲဒၣ်ဒီးတၢ်သိၣ်တၢ်သီလၢအကီၢ်န့ၣ်မ့ၢ်နီၤ အိၣ်ဝဲဒၣ်ဒီးထံကီၢ်တၢ်သိၣ်တၢ်သီလၢ တဘၣ်အိၣ် တဘၣ်မၤစၢၤဝဲဒၣ်ထံကီၢ်လၢအအိၣ်ဒီးတၢ်ဒုးတၢ်ယၤအဖၢမုၢ်ဘၣ်န့ၣ်လီၤ. မ့မ့ၢ်ဒ်သိးလၢတၢ်ဒုးမ့ၢ်ဝံၤလံဟီဒုဒီး မၤစၢၤတၢ်ဒုးအဖၢမုၢ်ဒ်သိးလၢလဲၤဆီၣ်ထွဲတၢ်စုတၢ်ကဝဲၤန့ၣ်မ့ၢ်နီၤ အဝဲဒၣ်တၢ်သိၣ်တၢ်သီအိၣ်လၢတဘၣ်မၤဘၣ်အဃိန့ၣ် အစ့သ့ၣ်တဖၣ်န့ၣ် ဟ့ၣ်ခီဖျိဝဲဒၣ်လၢ NATO ဘၣ်န့ၣ် NATO န့ၣ် ကဘၣ်ကွၢ်ကျဲၤဝဲဒၣ်စ့သ့ၣ်တဖၣ်န့ၣ် ကဘၣ်ဆှၢဃီၤကန့ၢ်ဝဲဒၣ် Ukraine အတၢ်လိၣ်တၢ်လဲၤလၢအလိၣ်သ့ၣ်တဖၣ်လီၤ. တဘၣ် အတၢ်လိၣ်သ့ၣ်တဖၣ် လၢပှၤထံဖိကီၢ်ဖိတၢ်ဘၣ်ကွၢ်ဆၢၣ်မဲာ်ဧါ လၢတၢ်ဘှီထီၣ်က့ၤဝဲဒၣ်တၢ်ဟူးဂဲၤ တၢ်မနုၤတၢ်မတၤလၢအလိၣ်သး လၢတၢ်အိၣ်ဆူၣ်အိၣ်ချ့ဝဲၤကျိၤ မ့ၢ်တၢ်ကူၣ်ဘၣ်ကူၣ်သ့တခါခါမ့ၢ်နီၤ တၢ်လၢအလိၣ်လၢအကဲထီၣ်သးလၢတၢ်ဒုးတၢ်ယၤပိာ်ထွဲခဲခဲအံၤ နာ်က့န့ၣ် တဘၣ်မ့ၢ်ဝဲဒၣ်လဲၤပှ့ၤနီၣ်ကျိချံဘၣ် လဲၤပှ့ၤနီၣ်သုးတၢ်ပီးတၢ်လီဘၣ်နီၤ တဘၣ်မ့ၢ်လၢ တၢ်သိၣ်တၢ်သီတြီဃာ်အသးမ့ၢ်နီၤ ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ စ့သ့ၣ်တဖၣ်န့ၣ် အဝဲဒၣ်ဖးအါညါနီၤ ဒီးဖဲလၢအဝဲလဲၤတနံၤညါအံၤန့ၣ် ဟ့ၣ်လီၤဝဲဒၣ်စ့အကကွဲၢ်30လၢ US dollar နီၤ ဒီးဖုၣ်ခီၣ်န့ၣ် နဆိကမိၣ်စ့ၢ်ကီး ခီၣ်ပံၣ်တနံၤဖိလဲၣ်နီၤ မၤစၢၤဝဲဒၣ် စ့ထဲထဲန့ၣ် ဘၣ်တဲလၢဖးအါ ဖးအါညါနီၤ ဖးအါညါ ဒီးအဃိန့ၣ်န့ၣ်ဒီး ဟ့ၣ်ခီဖျိဝဲဒၣ်လၢ NATO လၢပတဲန့ၣ်မ့ၢ်နီၤ ဒီးဆူမဲာ်ညါန့ၣ်နီၤ တဲဝဲဒၣ် Ukraine ကီၢ်ခိၣ်န့ၣ်လၢကဆဲးမၤစၢၤဒ်နီၤ လၢဆူမဲာ်ညါ တၢ်ဒုးမ့ၢ်တဝံၤဒံးဘၣ်န့ၣ် ခီဖျိလၢထံဖိကီၢ်ဖိမ့ၢ်ဘၣ် တၢ်ဒုးမ့ၢ်ဝံၤန့ၣ် ခီဖျိ Ukraine န့ၣ် ကဘၣ်ဘှီထီၣ်က့ၤအခူဝ့ၢ်ဧါနီၤ သးကဆဲးမၤစၢၤဝဲဒၣ်တုၤလၢ အဝဲဒၣ် Ukraine န့ၣ် အိၣ်ဘၣ်က့ၤဝဲဒၣ်လၢတၢ်ဘၣ်လီၢ်ဘၣ်စးခဲလၢာ်ခဲဆ့အပူၤန့ၣ်လီၤ. ကမၤစၢၤဝဲဒၣ်န့ၣ်လီၤ အၢၣ်လီၤဝဲဒၣ်ဒ်န့ၣ်နီၤ သးကအိၣ်ဒီး Ukraine လီၤထီဒါဝဲဒၣ် Russia တဘၣ်သူၣ်ဘၣ်သး Russia ဘၣ်န့ၣ်လီၤ. ခီဖျိအဝဲတဲတၢ်သ့ၣ်တဖၣ်န့ၣ် မ့ၢ်တၢ်လၢအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဖျါဝဲဒၣ်လၢ အအိၣ်ဃူဝဲဒၣ်လၢ Ukraine ဒီးလၢကီၢ်မုၢ်နုာ် ဒီးလၢ Europe တခီပၤန့ၣ်လီၤ. ဒီးတယံာ်ဘၣ်န့ၣ် ဖုခီၣ်ကီၢ်ခိၣ်န့ၣ်နီၤ ကဲဝဲဒၣ် Fumio Kishida န့ၣ် အဝဲ ကဘၣ်ကဲဝဲဒၣ်ပှၤတူၢ်လိာ်ဝဲဒၣ်မူးတၢ်အိၣ်ဖှိၣ်လၢ G7, G7 တၢ်အိၣ်ဖှိၣ်ခဲကိာ်တလါကဘၣ်ဝဲဒၣ်လၢဖုခီၣ်ကီၢ်လၢ Hiroshima ဖဲန့ၣ်နီၤ အဝဲဒၣ်ကကဲဝဲဒၣ်ပှၤတူၢ်လိာ်မူးအဃိသတးန့ၣ် ကွဲမုာ်ဝဲဒၣ် Zelensky လၢကနုာ်လီၤတၢ်အိၣ်ဖှိၣ်လၢ video call စ့ၢ်ကီး, ဒီးအဝဲဒၣ် Zelensky တဲဝဲဒၣ်လၢသးက join ဝဲဒၣ်တၢ်အိၣ်ဖှိၣ်လၢ video call န့ၣ်လီၤ. ဒီးလၢတၢ်ကဲကဲန့ၣ်အဃိန့ၣ် အဝဲဒၣ် Zelensky စံးဘျုးစံးဖှိၣ်ဝဲဒၣ်ဖုခီၣ်ကီၢ်ခိၣ်ဒိၣ်မးနီၤ, ဒ်သိးပတဲန့ၣ် ဖုခီၣ်ကီၢ်ခိၣ်န့ၣ် မ့ၢ်ကွၢ်လၢ Asia တခီပၤန့ၣ်နီၤ, Asia တခီပၤန့ၣ် အဝဲ ကီၢ်ခိၣ်ခံဂၤတဂၤလၢအလဲၤအိၣ်သကိးဝဲဒၣ် Ukraine အကီၢ်ခိၣ်လၢ Ukraine အကီၢ်ပူၤဖဲတၢ်ဒုးတၢ်ယၤ ကဲထီၣ်သးအဖၢမုၢ်အံၤမ့ၢ်နီၤ, ပှၤတဂၤန့ၣ်ဟီဒ်န့ၣ် Joko Jokowi တဒိၣ်လၢအမ့ၢ်ဝဲဒၣ် Indonesia ကီၢ်ခိၣ်, ခံဂၤန့ၣ်မ့ၢ်ဝဲဒၣ် Fumio Kishida လၢအမ့ၢ်ဝဲဒၣ် အဝဲဒၣ်ဖုခီၣ်ကီၢ်ခိၣ်န့ၣ် လဲၤလီၤအိၣ်သကိးဝဲဒၣ် Ukraine အကီၢ်ဖဲတၢ်ဒုးတၢ်ယၤကၠီဒီးလဲၤပၣ်ဃုာ်ဝဲဒၣ်ဒီးတၢ်မၤစၢၤလၢ တၢ်ဟ့ၣ်ဂံၢ်ဘါတၢ်ကတိၤသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် စဲးလီၤမံၤစဲးလီၤသၣ်ဒီးခါဆူမဲာ်ညါ ကမၤသကိးတၢ်နီၤ ဒီသိၣ်ဒီမှံ အဲၣ်လိာ်ကွံလိာ်သးမ့ၢ်နီၤ, အဝဲန့ၣ်န့ၣ်တခါ ဒီးလၢတၢ်ကဲန့ၣ်အဃိန့ၣ် အဝဲဒၣ်တရူးန့ၣ် sorry, Russia န့ၣ် သးတမံဘၣ်နီၤ ဒီးဆှၢဃီၤဝဲဒၣ်အကဘီယူၤခံဘ့ၣ်လဲၤဆါကွၢ်တၢ်လၢ ဖုခီၣ်အပီၣ်လဲၣ်န့ၣ် မ့ၢ်ဝဲဒၣ်ဒ်သိးလၢအဲၣ်ဒိးဟ့ၣ်ဝဲဒၣ်အစံးကနၢၤ ဒုးပလီၢ်ဝဲဒၣ်ဖုခီၣ်န့ၣ်လီၤ. ဆိကမိၣ်ဖုခီၣ်ပျံၤယၤတပျံၤယၤတသ့ၣ်ညါ ဆိကမိၣ်ဖုခီၣ်တပျံၤပျံၤလဲၣ် တၢ်ဖုခီၣ်မၤတၢ်လၢအကစၢ်တၢ်ဖံးတၢ်မၤလဲၤဒၣ်ဝဲအကစၢ်ကဲလီၤမ့ၢ်နီၤ, အဝဲန့ၣ်တခါ တၢ်ဒုးတၢ်ယၤတၢ်ဟူးတၢ်ဂဲၤ ပိာ်ထွဲထီၣ်အခံဒီး အဝဲဒၣ် ဖုခီၣ်ကီၢ်ခိၣ် လဲၤလီၤအိၣ်သကိးဝဲဒၣ် Ukraine ထံကီၢ်တၢ်ဟူးတၢ်ဂဲၤန့ၣ်လီၤ. ပကလဲၤဝဲဒၣ်တၢ်ဂ့ၢ်ခိၣ်တီအသီတခါနီၤ, ဒီးအဝဲဘၣ်ဃးဒီး အသီတခါန့ၣ် ပကလဲၤဝဲဒၣ်ဆူတၢ်ဆှၢန့ၢ်ဝဲဒၣ် Ukraine အတၢ်စုတၢ်ကဝဲၤနီၤ, ခဲခဲအံၤန့ၣ် အဝဲ တၢ်ကစီၣ်အိၣ်တခါပာ်ဖျါဝဲဒၣ် ယကဃုန့ၢ်သုတၢ်ဂီၤတဘ့ၣ် အိၣ်ဝဲဒၣ်ဖဲဖဲအံၤလီၤ အဝဲအံၤနီၤ ယဆိကမိၣ် တဲဝဲဒၣ် Putin မ့ၢ်နီၤ Putin ဒုးပလီၢ်ဝဲဒၣ် UK လၢအမ့ၢ်ဝဲဒၣ်ကီၢ်အဲကလံး Putin ဒုးပလီၢ်ဝဲဒၣ် UK လၢအမ့ၢ်ဝဲဒၣ်ကီၢ်အဲကလံးနီၤ, ဘၣ်မနုၤအဃိလဲၣ် ကီၢ်အဲကလံးန့ၣ် ခဲခဲန့ၣ် အဝဲကဆှၢန့ၢ်ဝဲဒၣ် Ukraine အကါထဲးနီၤ, ဒ်သိးလၢအၢၣ်လီၤတ့ၢ်ဝဲဒၣ်န့ၣ် ဒီးတဲဝဲဒၣ်ဒ်အံၤနီၤ ကဆှၢန့ၢ်ဝဲဒၣ်ကါထဲးန့ၣ် တဆှၢဝဲဒၣ်ကါထဲးယိယိဘၣ်, အဝဲအဲကလံးအကါထဲးန့ၣ် အဘၣ်သူဝဲဒၣ်ကစၢ်ကျိချံလီၤဒီးဆီဆီလီၤမ့ၢ်နီၤ, အဟးသူယီဝဲဒၣ်ဒီးကျိချံလၢအဟးပှ့ၤပကါဝဲလၢတၢ်ဃူတၢ်ဃၢၤတန့ၢ်ဘၣ်, ကဘၣ်သူဝဲဒၣ်လၢအနီၢ်ကစၢ်ကျိချံဒၣ်ဝဲ, ဒီးအဲကလံးအကါထဲးမ့ၢ်ဂ့ၤ အကါခးတၢ်ကါသူယိယိခးတၢ်ကျါန့ၣ်မ့ၢ်နီၤ, မ့ၢ်ဂ့ၤသ့ၣ်တဖၣ်န့ၣ်နီၤ ကဘၣ်သူဝဲဒၣ် အဲကလံးအကျိချံန့ၣ်လီၤ. ဒီးတဲဝဲဒၣ်ဒ်အံၤ အဲကလံးအကျိချံခါန့ၣ် ကိးဝဲဒၣ်လၢ ပၣ်ဃုာ်ဝဲဒၣ်ဒီး uranium နီၤ, တၢ်လၢ uranium န့ၣ် အကဲဝဲဒၣ်ဂာ်သဝံအိၣ်ဝဲဒၣ်တၢ်စုၣ် အမၤသးဒ်သိး nuclear အသဟီၣ် ပၣ်ဝဲဒၣ် 10% နီၤ, တမ့ၢ်ဝဲဒၣ် nuclear 100% လၢလၢပှဲၤပှဲၤဘၣ်, မ့ၢ် 100 လၢလၢပှဲၤဒ်တလိၣ်တဲလၢအဂ့ၢ်လၢၤဘၣ်နီၤ, ဘၣ်ဆၣ်သနာ်က့န့ၣ် တဲဝဲဒၣ်ပၣ်ဝဲဒၣ်ဒီး nuclear အသဟီၣ် အသဝံအိၣ်တၢ်စုၣ်တၢ်ပျၢ်လၢကိးဝဲဒၣ် uranium န့ၣ် 10% န့ၣ်လီၤ. ဒီးဖဲဖဲန့ၣ် အဝဲ အဲကလံးတဲဝဲဒၣ်လံနီၤ, ယကဆှၢဃီၤန့ၢ်ဝဲဒၣ် Ukraine အကါထဲးန့ၣ် ဒၣ်တၢ်လီၤ. ဒီးယတၢ်ဆှၢဃီၤဝဲဒၣ် Ukraine ကါထဲးအံၤန့ၣ် တမ့ၢ်ဝဲဒၣ်ယဆှၢကါထဲးယိယိတမ့ၢ်ဘၣ်နီၤ, ဒ်သိးယတဲန့ၣ် ကျိချံန့ၣ် တဘၣ်မ့ၢ်ဝဲဒၣ်လၢကျိချံလၢအဂၤဘၣ်, ကျိချံလၢကါထဲးသူဝဲန့ၣ် ကဘၣ်မ့ၢ်ဝဲဒၣ်ကျိချံတခါလၢအဲကလံးကဆှၢပၣ်ဃုာ်ဝဲဒၣ် ပိာ်ထွဲထီၣ်အခံဒီးကါထဲးလၢကဘၣ်သူဝဲဒၣ်ကိးဝဲဒၣ်လၢ uranium ကျိချံတခါအံၤန့ၣ်လီၤ. ဒီးဖဲဖဲန့ၣ်တဘျီ Putin န့ၣ် ဒ်သိးမုၢ်ကတၢ်ကီဟဲဖျါန့ၣ် တဲပလီၢ်ဝဲဒၣ်ကီၢ်အဲကလံးတဘျီဃီလီၤနီၤ, တဲဝဲဒၣ်လၢ နတြီဝဲဒၣ်ပှၤထံပှၤကီၢ်အဂၤ မနုၤမတၤလၢတဘၣ်သူဝဲဒၣ်တၢ်စုတၢ်ကဝဲၤ တၢ်စုတၢ်ပျၢ်လၢတၢ်ဒုးတၢ်ယၤအပူၤဘၣ် ခဲခဲန့ၣ် သုမၤတၢ်အံၤန့ၣ်နီၤ, မ့ၢ်ဒ်သိးလၢသုတခူထီၣ်ဝဲဒၣ် Russia အခံလၢ ကမၤဆူၣ်ထီၣ်ဝဲဒၣ် တၢ်ဒုးကသူဝဲဒၣ်တၢ်ယီၢ်ဝဲလၢအပတီၢ်ထီထီၣ်စ့ၢ်ကီးမ့ၢ်ဧါ, တဲဝဲတၢ်ဒ်န့ၣ်န့ၣ်နီၤ, ဒီးဖဲဖဲန့ၣ် အဲကလံးက့ၤတဲဝဲဒၣ်ကဲကဲလဲၣ်, အဲကလံးအဝဲတဲဝဲရှဲရှဲလီၤ တတဲခူသူၣ်တတဲခူလံၤ တမၤခူသူၣ်ဝဲဒ်သိး Russia လီၤ Russia န့ၣ် သူဝဲနာ်က့တဲဝဲသးတသူဘၣ်မ့ၢ်နီၤ, မ့မ့ၢ်လၢအဝဲဒၣ်အဲကလံးန့ၣ် အဝဲတဲလီၤဝဲဒၣ်ရှဲရှဲလီၤ မ့ၢ်ယအၢၣ်လီၤကစီဒီလၢယကဆှၢန့ၢ်ဝဲဒၣ် Ukraine uranium ကျိချံ လၢတၢ်ကသူဝဲဒၣ်တကါထဲးလၢသးကဆှၢဃီၤတခါအံၤန့ၣ်လီၤ. သးတတဲဘံၣ်တဲဘၢဘၣ် တဲဖျါဖျါလီၤနီၤ, အတကမၣ်ဘၣ် တဲဝဲဒၣ် အတကမၣ်ဘၣ်စံးဒၣ်န့ၣ် တဲဝဲဒၣ် တၢ်တခါအံၤန့ၣ် ကျိချံတခါန့ၣ် တမ့ၢ်လၢအသီဒီး တမ့ၢ်တၢ်လၢအသီဒီး မ့ၢ်တၢ်လၢ အဝဲဒၣ်ပှၤတသူဘူးအီၤနီတဘျီဘၣ်တမ့ၢ်ဘၣ် တဲဝဲဒၣ် ပှၤသူလံအီၤလၢတၢ်ဒုးတဘျုးစိၤလံနီၤ, ဒီးတၢ်လၢ uranium ကျိချံပှၤသူဝဲန့ၣ် စးထီၣ်လၢ1940လံန့ၣ် အမဲရကၤမ့ၢ်ဂ့ၤ Russia မ့ၢ်ဂ့ၤန့ၣ် ပၢဘၣ်ဝဲတ့ထီၣ်ဝဲဒၣ် ဒီးဟးသူဘၣ်ဝဲလၢတၢ်ဒုးပျီပူၤန့ၣ် တဘျုးခါ တဘျုးဘျီလံမ့ၢ်နီၤ, အဝဲက့ၤတဲဒၣ်ဝဲဒၣ် Russia ယဲန့ၣ်အဃိန့ၣ် တမ့ၢ်တၢ်အသီဘၣ်နီၤ, အဃိန့ၣ် ဘၣ်မနုၤအဃိလၢနဘၣ်ဟဲပာ်ဖျါထီၣ်နတၢ်ဟူးတၢ်ဂဲၤလီၤဂာ်ဒ်သိးလၢအဝဲဒၣ် အဝဲ အ innocent မ့ၢ်နီၤ, လၢအဝဲက့ၤတဲကဒါဝဲဒၣ် Russia န့ၣ် အဝဲ UK န့ၣ်မ့ၢ်နီၤ, အဲကလံးက့ၤတဲကဒါဝဲဒၣ် Russia န့ၣ် တဲဝဲဒၣ်နၤဟီဒုန့ၣ် နသူဝဲဒၣ်ဃဲးဃဲးတဘျုးဘျီလံ တဲဝဲဒၣ်မ့ၢ်နီၤ, နသုသူဝဲဒၣ်လၢတၢ်ဒုးပျီန့ၣ် ဖးယံာ်လံဃဲးဃဲးလံ, တမ့ၢ်လီၤလၢပှၤမ့ၢ်တဲသုန့ၣ် သုတအၢၣ်လီၤနီတဘျီလၢသုတဲလၢသုတသူဘၣ်, သုသူဘၣ်အဃိန့ၣ် အဝဲဒၣ်န့ၣ် ပကပီၢ်စးထီၣ်ခဲခဲအံၤလီၤဒီး ပကဆှၢနီၤ ပထံၣ်ဝဲဒၣ်လၢတၢ်သူဝဲဒၣ်လၢတၢ်ဒုးပျီအဃိန့ၣ် အဝဲန့ၣ်န့ၣ် အလီၢ်အိၣ်လၢပကဘၣ်ဆှၢန့ၢ်မၤစၢၤဝဲဒၣ် Ukraine လၢကဘၣ်သူစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ် အဲကလံးက့ၤတဲဆၢကဒါဝဲဒၣ် Russia မ့ၢ်နီၤ. အဃိန့ၣ် တမ့ၢ်တၢ်အသီဒီးတမ့ၢ်တၢ်ဆါလၢနဂီၢ်ဒီးယဂီၢ်ဘၣ်မ့ၢ်နီၤ. နသူဃဲဃဲလံ ယဲန့ၣ် ယပီၢ်ယသးကဆှၢထီၣ်ခဲခဲလီၤ. အဃိန့ၣ်န့ၣ် အဝဲန့ၣ်ပာ်ဖျါသးအဘူၣ်မ့ၢ်နီၤ. အပာ်ဖျါသးအဘူၣ်တပာ်ခူသူၣ်ဘၣ်. ဒီးတဲန့ၣ် မ့မ့ၢ်လၢ Russia န့ၣ် အသူဝဲနာ်က့ဒီး ပှၤမ့ၢ်တဲအီၤန့ၣ် တဲဝဲ သးတသူနီတဘျီဘၣ်, သးမနုၤတၢ်နီတဘျီဘၣ်. ဒီးဒ်သိး Russia တဲဝဲဒၣ် ထံၣ်န့ၢ်ဝဲဒၣ်ပှၤထံဖိကီၢ်ဖိ မ့ၢ်ဘၣ်သုးတီထီၣ်ဝဲဒၣ် မ့ၣ်ပိၢ်လၢအအိၣ်ဝဲဒၣ်တၢ်စုတၢ်ကဝဲၤဒ်သိးပတဲ မ့ၣ်ပိၢ်လၢအအိၣ်ဝဲဒၣ်တၢ်စုတၢ်ပျၢ်လၢ uranium လီၤ တဲဝဲဒၣ်လၢအမဲရကၤ ကဘၣ်ဆှၢန့ၢ်ဝဲဒၣ် Ukraine န့ၣ် တၢ်ဂ့ၢ်တခါန့ၣ်ဟီဒ်န့ၣ်လၢ Russia တခီတဲဝဲနာ်က့ မ့ၢ်လၢ Ukraine တခီပၤ အမဲရကၤတခီပၤ တဲတၢ်နီတမံၤအဃိန့ၣ် ပတယာ်တဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး အဝဲပကတဲကဲလဲၣ် ဒ်လဲၣ်ဒ်လဲၣ်ဂ့ၤဟီဒုဒီး အဝဲ အဲကလံးအီၤဒ်တဲဝဲဒၣ်လၢ Russia န့ၣ် အတၢ်သူဝဲဒၣ်ဃဲဃဲလံနီၤ, တမံၤလီၤလၢအတပာ်ဖျါဘၣ်. အဃိန့ၣ် အဝဲဒ်ပတဲရှဲရှဲလီၤ, ပတဲလီၤတၢ်ကစီၣ်ပျီပျီလီၤ, ပကဆှၢန့ၢ် Ukraine လီၤ. အဝဲဒၣ်အံၤ ဒီးတမ့ၢ်တၢ်အသီဘၣ်, တမ့ၢ်တၢ်အစးအပျၢ်ဘၣ်နီၤ, ပှၤသူလံဝဲဒၣ်လၢတၢ်ဒုးတဘျုးကၠိတဘျုးဃဲဃဲလံအဃိနီၤ. ဒီးဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ uranium ကျိချံတခါအံၤ အိၣ်လၢအပူၤ 10% န့ၣ် တၢ်မ့ၢ်သူအီၤန့ၣ် ကဘၣ်ဒိဝဲဒၣ်ဆံးအါလဲၣ် မ့ၢ် ကဘၣ်ဒိဝဲဒၣ်ပတီၢ်ဖဲလဲၣ် ကဘၣ်ဒိဝဲဒၣ်တုၤထဲလဲၣ်မ့ၢ်နီၤ. ဒီးဖဲဖဲန့ၣ် ပှၤလၢ ဒ်သိးပတဲဒၣ်တၢ်ကစီၣ် ဒ်သိးပတဲန့ၣ်မ့ၢ်နီၤ ခဲကနံၣ် အဲကလံးန့ၣ် တဲလီၤဝဲဒၣ်လၢကဆှၢအဃိသတးန့ၣ် ဖဲန့ၣ် ပှၤအိၣ်ဝဲဒၣ်တဘျုးဖုလၢထီဒါဝဲဒၣ်နီၤ တတူၢ်လိာ်ဝဲဘၣ်. ဘၣ်မနုၤအဃိလၢ ကဘၣ်ဒိဝဲဒၣ်တၢ်အိၣ်ဆူၣ်အိၣ်ချ့နီၤ, တၢ်အိၣ်ဆူၣ်အိၣ်ချ့ဝဲၤကျိၤ WHO တတူၢ်လိာ်ဘၣ်နီၤ, ထံၣ်ဝဲဒၣ်လၢတမ့ၢ်တၢ်လၢအကြၢးဘၣ်. လၢအပူၤကွံာ်န့ၣ် ပှၤသူဘၣ်ဆၣ်သနာ်က့ ခီဖျိလၢပှၤသူအဃိန့ၣ် ဒီးဒုးအိၣ်ထီၣ်တၢ်စုတၢ်ပျၢ် ဒီးတၢ်ဆါ cancer သ့ၣ်တဖၣ်န့ၣ် ဟဲပိာ်ထီၣ်ထွဲထီၣ်ခံတုၤလၢမုၢ်မဆါတနံၤညါအံၤမ့ၢ်နီၤ. အဃိသတးန့ၣ်ဒီး အဝဲဒ်သိးလၢပှၤလၢအကွၢ်ထွဲတၢ်ဘၣ်ဃးလၢ science လၢ nuclear သ့ၣ်တခီပၤမ့ၢ် IAEA မ့ၢ်ဂ့ၤန့ၣ် ထံၣ်ဝဲဒၣ်လၢအတတူၢ်လိာ်ဝဲဒၣ် ဘၣ်ဃးဒီးတၢ်ဂ့ၢ်တခါအံၤဘၣ်မ့ၢ်နီၤ လၢအဲကလံးန့ၣ် ကဆှၢန့ၢ်ဝဲဒၣ် တဲဝဲဒၣ်အဲကလံးန့ၣ် အတၢ်မၤတၢ်ဆၢတဲာ်ကမၣ်လံမ့ၢ်နီၤ ကဆှၢန့ၢ်ဝဲဒၣ် Ukraine ကျိချံလၢအပာ်ဝဲဒၣ်ဒီး uranium nuclear သဟီၣ် 10% တခါန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အဲကလံးန့ၣ် မၤတၢ်ဆၢတဲာ်ဝဲလံ တစ့ၢ်ကီးဝဲဒၣ် ပှၤထီဒါနီတမံၤဘၣ် ဒီးအဝဲသ့ၣ်န့ၣ် တချုးလၢကမၤဝဲဒၣ် ကတဲဝဲဒၣ် ကဆှၢဝဲဒၣ်နာ်က့န့ၣ် ဆိကမိၣ်လၢ ကတီၤသးဃုသ့ၣ်ညါ research ဝဲဒၣ်လၢကၠီလံကြၢးဆှၢတကြၢးဆှၢနီၤ အလီၢ်အိၣ်လံလၢကဘၣ်မၤထီထီၣ်ဝဲဒၣ် တၢ်ဒုးအပတီၢ်တစဲးဖိ ဒ်သိးလၢတၢ်ဒုးကဝံၤနီၤ အဃိန့ၣ် အဝဲ place လီၤဝဲဒၣ်တၢ်ကါထဲးဃုာ်ဒီးကျိချံန့ၣ်လၢ ဒီစိၣ်တဘျီဃီ ထူထူဝဲဒၣ်ဖဲန့ၣ်လီၤ. အဝဲန့ၣ်တၢ်မၤအသး ဒီး တဲဝဲဒၣ် uranium န့ၣ် နမ့ၢ်သူဝဲဒၣ်လၢတၢ်ဒုးအပျီပူၤန့ၣ် မ့ၢ်ဘၣ် မ့မ့ၢ်လၢပှၤကညီမ့ၢ်နီၤ သုးမ့ၢ်ဂ့ၤ အဒိန့ၣ်မ့ၢ်လဲၤခးဝဲဒၣ်လၢပှၤသဝီဖိတၢ်လီၢ်ဒီး ကဘၣ်ဃုာ်ဒီးပှၤသဝီဖိမ့ၢ်ဧါ, နမ့ၢ်တခးပှၤသဝီဖိဘၣ်ဒီး နမ့ၢ်ခးလၢသုးတၢ်ဒုးပျီပူၤဟီဒုဒီး ဒုးလိာ်သးလၢစံာ်ပျီပူၤန့ၣ်ဟီဒီး ကဘၣ်ဝဲထဲသုးန့ၣ် ပှၤတဂၤလၢ်လၢ်လၢမ့ၢ်လဲၤနၢဘၣ်မ့ၢ်ဂ့ၤ မ့ၢ်ဖျိးဘၣ်မ့ၢ် ဒ်သိးလၢဘျါအ့ၣ်ယိယိကျိချံယိနီၤ ဘၣ်နၤဟီဒုန့ၣ်ယါ မ့ၢ်ဘျါလီၤဘျါလီၤမ့ၢ်နီၤ နာ်က့တဘျီတခီၣ်န့ၣ် ဘျါအ့ၣ်အစုၣ်အၢတလၢန့ၣ် ပှၤယါတဘျါဘၣ်ဒီး အဝဲ တုၤလၢပှၤဘၣ်ဒိၣ်ဝံၤ လီၢ်ခံအိၣ်မ့ၢ်နီၤ မ့ၢ်လၢ uranium တခါဒ်န့ၣ် အဝဲမ့ၢ်ဘၣ်နၤလံဘျီဒ်န့ၣ် အဝဲနကမူအဂီၢ်န့ၣ် တက့တခီဒၣ်လဲာ်န့ၣ် နမ့ၢ်တသံဘျီန့ၣ် လီၢ်ခံန့ၣ် တၢ်စုၣ်တခါန့ၣ် အဝဲကကဲထီၣ်က့ၤ cancer နီၤ မ့ၢ်ဘၣ်လၢနဘ့ၣ်မ့ၢ်ဂ့ၤ တဘၣ်လၢနဘ့ၣ်ဘၣ်သ့ၣ်ဂ့ၤ ပှၤလၢအဝဲကျိချံခါန့ၣ် အသုးဝံမ့ၢ်ဘၣ်အီၤ အသဟီၣ်မ့ၢ်ဘၣ်အီၤ ကဘူၣ်မ့ၢ်ဘၣ်အီၤန့ၣ် အဝဲ ဟဲကဲထီၣ်က့ၤဝဲဒၣ်လၢ cancer ဒီးပှၤလၢအိၣ်ယံၤသ့ၣ်တဖၣ်လၢတဘၣ်ဘၣ်နာ်က့န့ၣ် အဝဲ uranium အဝဲအသဟီၣ်တခါအံၤမ့ၢ်နၢဘၣ်ဝဲန့ၣ် ဒီးလီၢ်ခံန့ၣ် ကဲထီၣ်တၢ်ဆါနီၤ ကဲထီၣ်တၢ်စုၣ်တၢ်ပျၢ် အဃိန့ၣ် အကဲဝဲဒၣ်ကျိချံအခါလၢအိၣ်ဒီးတၢ်စုၣ်တၢ်ပျၢ်လၢအဒုးဘၣ်ဒိဝဲဒၣ်ပှၤကညီတၢ်အိၣ်ဆူၣ်အိၣ်ချ့အဃိန့ၣ် တၢ်တြီအီၤမ့ၢ်နီၤ ဒ်သိးပတဲန့ၣ် တမ့ၢ်ဝဲဒၣ်ဘျါအ့ၣ်ယိယိလၢၤဘၣ် ဒီးအဃိသတးန့ၣ်ဒီး ပှၤအိၣ်ဝဲတဘျုးဖုတြီဝဲဒၣ်ဘၣ်ဆၣ်နာ်က့တန့ၢ်ဘၣ်န့ၣ်လီၤ. ဒ်လဲၣ်ဒ်လဲၣ် ပကကွၢ်တထံၣ်ဒီးနာ်က့ ပူတ့အီၤဒီးအသးပှ့ၤဒီးမ့ၢ်နီၤ တဲဝဲဒၣ်ဒ်န့ၣ်ဒီး အဲကလံးနာ်က့ က့ၤတဲဆၢဒၣ်န့ၣ် ကနၣ်ဒီး ကျဲၤသူၣ်ကျဲၤသးဒီးကတၢၢ်ဝဲဒၣ်ဖဲန့ၣ်လီၤနီၤ အဝဲဒၣ် အိၣ်ဒီးတၢ်ကတိၤလဲၤ အိၣ်ဒီးတၢ်ကတိၤက့ၤဒီး နကနၣ်ဒီးရှဲလီၤနီၤ မ့မ့ၢ်ကဲပူတ့နာ်က့ဒီး ဘၣ်ဒီးယတဲဆၢကဒါတဘၣ်လၢၤဘၣ်နီၤ ပှၤတဲလီၤအိၣ်ဒီးအထီးထါဖဲန့ၣ် အခီၣ်ထံးခါသးကမၤဝဲဒၣ်ဒ်သိးလၢ သးလီၤဒူထီၣ်သးလၢ နမၤယက့ယဲနာ်က့ ယကမၤယတခီတၢ်မၤဝဲလၢပှၤမဲာ်ညါဃဲဃဲလံနီၤ ပူတ့န့ၣ် အဝဲန့ၣ် တၢ်ကစီၣ်တခါလၢပနၢ်ဟူဘၣ် လီၢ်ကီၢ်အဲကလံးန့ၣ် အဝဲဒၣ် ကမၤဝဲဒၣ်တၢ်ဟူးတၢ်ဂဲၤတခါန့ၣ် လီၤတံၢ်လီၤဆဲးန့ၣ်လီၤ. အဝဲန့ၣ်ပနၢ်ဟူဘၣ် ပျးဝဲဒၣ်ဖဲ ဒီးနမ့ၢ်ခးကျိချံတခါန့ၣ် နဘၣ်ဖျီၣ်ဒီးမၤယဒု တညီဘၣ်ဆိကမိၣ်သးနီၤ ထဲနကံၣ်ကံၣ်တၢ်ပူၤတၢ်တီၤသး နကသါမးတပှဲၤဘၣ်နီၤ ဘျီဒီးနဘၣ်ဖျီၣ်ကဒီးဒီးမၤခီခီခးခးဒၣ် ဖျီၣ်ဒီးမၤခီခီလၢ မ့မ့ၢ်လၢနမ့ၢ်သူ ပှၤမ့ၢ်သူတကျါန့ၣ် အဘၣ်ဒီသဒၢသးမ့ၢ်နီၤ မ့ၢ်လၢနဒုၣ်ဒါကျါတလိၣ်ဒီသဒၢသးဝဲလဲၣ်နီၤ ခီပညီနကခးသံအီၤဒီးအဝဲဒၣ် မ့ၢ်ဘၣ်ဒီး လီၤတီၢ်သံဝဲတဒုတဒုန့ၣ်နီၤ ဝဲန့ၣ်လၢတၢ်ကစီၣ်တခါလၢဘၣ်ဃးလၢ အဲကလံးမၤစၢၤဝဲဒၣ် Ukraine န့ၣ်လီၤ. တဲဝဲဒၣ်ကဆှၢတၢ်တၢ်လီၢ်အီၤ ဘၣ်ဒီးလၢအမဲရကၤန့ၣ် တဲဝဲဒၣ် ဘၣ်မနုၤဃိလဲၣ်တၢ် ပှၤတဲလၢပှၤကဆှၢဃီၤဝဲဒၣ်ကါထဲးတဂၤတဂၤလီၤ အမဲရကၤဒ်န့ၣ် တဲဝဲဒၣ်ဘၣ်လၢလါ April မၤရှး April May လၢနခီလၢ May မ့ၢ်နီၤ ဘၣ်ဆၣ်သနာ်က့န့ၣ် အမဲရကၤန့ၣ် တဲဝဲဒၣ်သးဘၣ်မၤချ့ထီၣ်ဝဲဒၣ်တၢ်ဆၢထီၣ်ဝဲ speed up ဝဲဒၣ် time မ့ၢ်နီၤ အမဲရကၤန့ၣ် ကဆှၢန့ၢ်ဝဲဒၣ် MYA1 ဒီး MYA2, တၢ်လၢ MYA1 န့ၣ် အကဲဝဲဒၣ်အမဲရကၤကါထဲး, MYA2 န့ၣ် အကဲဝဲဒၣ်အမဲရကၤ တမ့ၢ်ကါထဲးဘၣ်, ကါသုးကါခးတၢ်တကျါန့ၣ်လီၤနီၤ, လၢအဘ့ဖးဒိၣ်ရံးဖးဒိၣ်ကျါန့ၣ်မ့ၢ်နီၤ, တမ့ၢ်လၢအလံာ်ဒ်သိး အရံးဒ်သိးပျံၤထးဟါန့ၣ်ဘၣ်နီၤ, တၢ်အဝဲကိးဝဲဒၣ်မံၤမ့ၢ်မ့ၢ်ယဲကါသုးဒိၣ်နီၤ, အဃိသတးဒီး တဲဝဲဒၣ်သးကစပံးအဝဲဒၣ်တၢ်ဆၢကတီၢ်လၢ လၢအဖီထီၣ်ဝဲအသိးန့ၣ် ဘၣ်သ့ၣ်သ့ၣ်တတုၤလၢၤဘၣ်ဒီးကဆှၢဆိဝဲဒၣ်န့ၣ်လီၤ. ဒ်သိးပတဲန့ၣ် တၢ်ဒုးဒုးမ့ၢ်ဝံၤဒုးဝံၤ မ့ၢ်တဝံၤဘၣ်ဒီးတၢ်မ့ၢ်ယီၤထီၣ်ဒီး တၢ်ဒုးကဆူၣ်ထီၣ်ဝဲဒၣ်သပှၢ်ကတၢၢ် ဖဲလၢ Ukraine မ့ၢ်ဒိးန့ၢ်ဘၣ်ဝဲဒၣ်ကါထဲးဟဲဖှိၣ်ဝဲဒၣ် တၢ်ဘၣ်မနုၤအဃိလဲၣ် ပှၤလၢအအၢၣ်လီၤဝဲဒၣ်ကဆှၢန့ၢ်ဝဲဒၣ် Ukraine ကါထဲးန့ၣ် ကီၢ်အိၣ်ဝဲဒၣ်တဘျုးဘ့ၣ်ညါ တဘ့ၣ်ဘ့ၣ်န့ၣ် အခိၣ်လၢဆံတဘ့ၣ်လၢခိၣ်ဆံန့ၣ် ဒ်သိးယတဲတၢ်ကစီၣ်လၢအပူၤကွံာ်န့ၣ် တၢ်ဆၢကတီၢ်မ့ၢ်ဘၣ်လၢအဝဲသ့ၣ်ကဆှၢဃီၤန့ၢ်ဝဲဒၣ် Ukraine အကါထဲးန့ၣ် Ukraine န့ၣ် ကန့ၢ်ဝဲဒၣ်ကါထဲးန့ၣ် တစှၤန့ၢ်ဝဲဒၣ်အခိၣ်သၢကယၤဘၣ်. အဃိသတးန့ၣ် အဝဲသၢကယၤန့ၣ် ကလဲၤဝဲဒၣ်ဆူတၢ်ဒုးပျီဒီး တၢ်တဘၣ်ကၠီၣ်တၢ်တဘၣ်အုၣ်လၢၤဘၣ်ဒီး တၢ်ဃ့ထီဒီး တၢ်ဒုးဒုးကလဲၤဝဲကသဖိသး ဒိၣ်ထီၣ်ဝဲဒၣ်န့ၣ်နီၤ. ဒီးလၢခဲခဲအံၤနာ်က့န့ၣ် တၢ်ဒုးလၢဒ်သိးပတဲတၢ်ဒုးပျီပူၤလၢ Ukraine ဒီး Russia ဒုးလိာ်သး Russia ထီၣ်န့ၢ်ဝဲဒၣ် Ukraine အတၢ်လီၢ်သ့ၣ်တဖၣ်တဘျုးဖျၢၣ် ဝ့ၢ်တဘျုးဖျၢၣ်န့ၣ် ခဲခဲအံၤန့ၣ် အဝဲဒၣ် Ukraine န့ၣ် က့ၤထီၣ်ဟံးန့ၢ်ကဒါဝဲဒၣ်တနီၤစ့ၢ်ကီးန့ၣ်လီၤ. ဒ်သိးပနၢ်ဟူန့ၣ်နီၤ ထီၣ်ဝ့ၤထီၣ်ဝီၤလၢဒူၣ်န့ၣ်တက့ၢ်ဒုးက့ၤဟံးကဒါက့ၤနီၤ အဝဲတၢ်ဒုးန့ၣ်အိၣ်ဝဲဒၣ် ကယဲၢ်မ့ၢ်ကီၢ်ရ့ၣ်လွံၢ်ဘ့ၣ်န့ၣ် တၢ်ဒုးပျီန့ၣ် တၢ်ဒုးအိၣ်ဝဲဒၣ်ကိးမုၢ်နံၤသးပှၢ် သးပှၢ်လီၤမ့ၢ်နီၤ တၢ်ဒုးဆူၣ်မး ဒီးလီၤဆီဒၣ်တၢ်လၢအဝဲမ့ၢ်အိၣ် အခးဖုးတၢ်တဘျီတဘျီလၢဝ့ၢ်ပူၤကဲန့ၣ် ဒ်သိးလၢတၢၤလီၤဝဲဒၣ်ကျိဖးဒိၣ် ကၠိလီၤဝဲဒၣ် drone လၢပှၤသဝီဖိဟံၣ်ပူၤလၢဝ့ၢ်ပူၤန့ၣ် အဝဲမၤဖုးဝဲတဘျီတဘျီမ့ၢ်နီၤ အန့ၣ် Russia အတၢ်ဟူးတၢ်ဂဲၤ အဝဲန့ၣ် ဘျီန့ၣ် ပကလဲၤဝဲဒၣ်ဆူတၢ်ဂ့ၢ်လၢက့ၤကဒီးဝဲဒၣ်ဆူမုၢ်ထီၣ်နီၤ ဒီပုၢ်ဝဲၢ်နီၤ က့ၤဝဲဒၣ်ဆူမုၢ်ထီၣ်ဘၣ်ဃးဒီးအဝဲ Kim Jong Un North Korea တစဲးကဒီးနီၤ North Korea န့ၣ် အတၢ်ဂီၤအိၣ်ဝဲမ့ၢ်အိၣ်လိာ်ဖဲလဲၣ် ယဃုတဘၣ်လၢၤဘၣ်ယတၢ်ခါအံၤ နကသ့ၣ်ညါလၢၤဘၣ် တထံၣ်လၢၤဘၣ် အဝဲဒ်လဲၣ်ဒ်လဲၣ်ဂ့ၤမ့ၢ်နီၤ ပကတဲန့ၢ်လိာ်သးလၢ Kim Jong Un နာ်က့န့ၣ် အဝဲတနံၤညါခးလီၤဝဲဒၣ်ကျိဖးဒိၣ်လီၤလံနီၤ ခးလီၤဝဲဒၣ်ကျိဖးဒိၣ်တဘျုးဖျၢၣ်ညါနီၤ ဖဲလၢလါမၤရှး22သီ ဂီၤခီနၣ်ရံၣ်ဆံလၢအဝဲသ့ၣ်အိၣ်ပာ်န့ၣ်နီၤ ခးလီၤဝဲဒၣ်တဘျုးဖျၢၣ်ညါ တဲဝဲဒၣ်တဘျုးဖျၢၣ်ညါမ့ၢ်ပှဲၤဖျၢၣ်လၢဟီဒီး တၢ်ကစီၣ်တပာ်ဖျါတဲဝဲတဘျုးဖျၢၣ် ခးလီၤဝဲဒၣ်ဆူအဝ့ၢ် အကီၢ်ရ့ၣ်ဟါကယီနီၤ တဲဝဲဒၣ်မုၢ်ထီၣ် ဘျီလီၤတဲာ်ဝဲဒၣ်ဆူအကစၢ်ပီၣ်လဲၣ်ပူၤလီၤနီၤ ခးတၢ်ဝဲခဲခဲအံၤသဝီန့ၣ် တဲဝဲဒၣ်တမ့ၢ်ကျိဖးဒိၣ်လၢခးတၢ်ယံၤဘၣ် ကျိဖးဒိၣ်လၢခးတၢ်လၢအဘူးနီၤ ဘၣ်မနုၤအဃိလၢအခးဝဲဒၣ်လၢအယံၤတဘျီဘျီ ခးဝဲဒၣ်လၢပာ်တရံးဟီၣ်ခိၣ်တဘျီဘျီ ခးဝဲဒၣ်လၢအဘူးတဘျီဘျီ ဒ်သိးပတဲန့ၣ်ဒီး တဲဝဲဒၣ် တဝီညါအံၤန့ၣ် ခီပညီဖဲလၢ2023ထီၣ်ဒီးတုၤဝဲဒၣ်ဖဲလါမၤရှးအံၤလီၤန့ၣ် Kim Jong Un ခးဝဲဒၣ်ကျိဖးဒိၣ်န့ၣ် အိၣ်ဝဲဒၣ်ယဲၢ်ဘျီလံန့ၣ်လီၤ. တမ့ၢ်လၢအဖျၢၣ်ဒံးဘၣ် အဖျၢၣ်ဒုးတပာ်ဖျါဘၣ်အဃိန့ၣ် တယာ်တဘၣ်ဘၣ်ဘၣ်ယၤ အဖျၢၣ်ဒုးကအိၣ်တဆံဘျဲၣ်လံ ဒီးအဝဲတဘျီန့ၣ် ခးထီၣ်ဝဲဒၣ်လၢကဘီထံလာ်န့ၣ် ခံဖျၢၣ်န့ၣ် ကျိဖးဒိၣ်ခးတၢ်ယံၤ ဘျီခးဒီးဝဲလၢဖဲလဲၣ်တနံၤလီၢ်ခံန့ၣ် ခံဖျၢၣ်ကျိဖးဒိၣ် ICBM ခးပာ်တရံးဟီၣ်ခိၣ်နီၤ ဘျီတဘျီဘျီဘျီ အကတၢၢ်တဘျီန့ၣ် ခးဝဲဒၣ်လၢကျိဖးဒိၣ်ခးတၢ်ယံၤ တဘျုးဖျၢၣ်ကဒီးလီၤတဲာ်ဝဲစ့ၢ်ကီးလၢန့ၣ်လီၤ. ဒီးမ့ၢ်ဝဲဒၣ်တၢ်ထီဒါဝဲဒၣ် တၢ်ဂ့ၢ်တၢ်ကျိၤန့ၣ် ပတတဲလၢအဂ့ၢ်လၢၤဘၣ် တၢ်တခါလီၢ်လီၢ်လီၤနီၤ အဝဲ ဖဲလၢအမဲရကၤဒီး South Korea ဒုးလိတၢ်အဖၢမုၢ်ခဲခဲအံၤဒီး တနံၤခဲမုၢ်ဆ့ၣ်25သီနီၤ လၢအဝဲသ့ၣ်အိၣ်န့ၣ် 23သီ လၢအဝဲသ့ၣ်အိၣ်န့ၣ် 23သီဘၣ်လံမ့ၢ်နီၤ အတၢ်ကဝံၤဝဲဒၣ်ဖဲတနံၤညါအံၤန့ၣ်လီၤ. ဒီးလၢန့ၣ်တခီဘၣ်နီၤ လၢအမဲရကၤဒီး South Korea နာ်က့န့ၣ် ဂုာ်ကျဲးစၢးဖီၣ်လီၤစုဒီးဒုးလိတၢ်န့ၣ် မၤဝဲဒၣ်အဂ့ၤကတၢၢ်ဒ်သိးကထီဒါဝဲဒၣ် Kim Jong Un မ့ၢ်နီၤ North Korea လၢအတၢ်ဟူးတၢ်ဂဲၤမုၢ်မဆါနံၤညါလီၤ. အဃိန့ၣ် တဂၤဂၤလၢတဆှီဘၣ်နီၤ အဃိတၢ်ဂ့ၢ်တခါန့ၣ် ဒ်သိးပတဲညီနုၢ်အသိးလီၤ ပတတဲလၢအါလၢၤဘၣ်နီၤ မ့ၢ်တၢ်ဒုးလၢ ဘၣ်မနုၤအဃိလဲၣ် North Korea န့ၣ် ခဲခဲန့ၣ် အဝဲသ့ၣ်လီၤ exercise တၢ်ဒုးယ့ၣ် တၢ်ဒုးလိသးလၢအမဲရကၤဒီး South Korea မ့ၢ်ဝံၤဝဲဒၣ်ဖဲ23သီ တနံၤညါအံၤန့ၣ် ဒီးကွၢ်စးကွၢ်လီၢ်ခံန့ၣ် Kim Jong Un ကခးဒံးဝဲဒၣ်ကျိဖးဒိၣ်ယါနီၤ ပတသ့ၣ်ညါလၢၤဘၣ်. ဒီးလၢအမဲရကၤတဒူၣ်နာ်က့ တဲဝဲဒၣ်လၢသးကခးကီ Kim Jong Un မ့ၢ်ခးဝဲဒၣ်ကျိဖးဒိၣ်ဒီး သးကခးလီၤတဲာ်တၢ်မ့ၢ်နီၤ မ့ၢ်လၢခးလီၤဘၣ်ဝဲလၢပီၣ်လဲၣ် Pacific မ့ၢ်နီၤ ဘၣ်ဆၣ်သနာ်က့ Kim Jong Un ခးဒၣ်ခဲန့ၣ် အတခးဝဲဒၣ်လၢပီၣ်လဲၣ် Pacific လၢၤဘၣ် အခးဝဲဒၣ်လၢအကစၢ်ပီၣ်လဲၣ် ဝဲလဲၤဘူးဝဲဒၣ်လၢဖုခီၣ်ပီၣ်လဲၣ်အဃိန့ၣ်ဒီး အမဲရကၤဒီးကွၢ်ဝဲအခီၣ်ခါဒံးမ့ၢ်နီၤ အဃိန့ၣ် အလီၢ်တအိၣ်လီၤတကဘၣ်ခးလီၤတဲာ်ဒံးဘၣ် မ့ၢ်မၤလီၤဝဲဒၣ် Pacific တပှၢ်တၢၢ်ဒံးဒီး အမဲရကၤကခးလီၤတဲာ်တၢ်လီၤမ့ၢ်နီၤ အန့ၣ်တခါလၢပနၢ်ဟူဝဲတၢ်ကစီၣ်နီၤ ဘျီဒီးလဲၤကဒါတၢ်ကစီၣ်အဂၤတခါနီၤ ဒီပုၢ်ဝဲၢ်ပကတဲန့ၢ်လိာ်သးတစဲးဖိဘၣ်ဃးဒီး Donald Trump အဂ့ၢ်တၢ်ပိာ်ထွဲတစဲးဖိနီၤ Donald Trump အတၢ်ဂ့ၢ်န့ၣ် ဒ်သိးပတဲမဟါကအုန့ၣ်နီၤ ဒီပုၢ်ဝဲၢ် အဝဲတဲဝဲဒၣ်လၢပှၤကဟဲဖီၣ်သးလီၤနီၤ မနုၤမတၤမ့ၢ်ညါတဲဝဲဒၣ်တဲလီၤကစၢ်သးဒီးအဝဲ relationship ဒီးအဝဲ မ့သမံမုၣ်တဂၤန့ၣ် မနုၤမတၤ ဒီးတုၤလၢတနံၤညါအံၤလံန့ၣ် ပတနၢ်ဟူဘၣ်လၢအဝဲန့ၣ်တၢ်ကိးအီၤ တၢ်လဲၤကိးအီၤ တၢ်လဲၤဖီၣ်အီၤဒီးလဲၤထီၣ်ရူထီၣ်တ့နီတပူၤဒံးဘၣ် ဘၣ်ဆၣ်သနာ်က့န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ Democrat အဖုၣ်န့ၣ် ကဂဲၤဝဲဒၣ် Trump မ့ၢ်နီၤ ထံရူၢ်ကီၢ်သဲးတၢ်ဟူးတၢ်ဂဲၤတကပၤန့ၣ် ကဂဲၤဝဲဒၣ် Trump တပှၢ်ကတၢၢ်လၢ အတၢ်ဂ့ၢ်န့ၣ် ခဲခဲန့ၣ် အဝဲပှၤ focus ဝဲန့ၣ် ဘၣ်ဃးလၢ တၢ်ပိာ်မုၣ်တဂၤန့ၣ်အဂ့ၢ်နီၤ အဝဲ relationship တၢ်ပိာ်မုၣ်တဂၤအဂ့ၢ်ဒီး ကတကလီၢ်သၢကလးအဂ့ၢ်န့ၣ် ပှၤကဂဲၤအီၤ ဒီးဒ်လဲၣ်ဒ်လဲၣ်န့ၣ် တဲဝဲဒၣ်ဘၣ်အိၣ်ခိးကနၣ်လၢတၢ်ကစီၣ်တနွံညါအံၤနီၤ တနွံညါအံၤဒီး မုၢ်သၢနံၤမုၢ်လွံၢ် အိၣ်ဒံးလွံၢ်သီတမးနီၤ, မုၢ်လွံၢ်နံၤ မုၢ်ယဲၢ်နံၤ မုၢ်ဃုနံၤအိၣ်ပူၤန့ၣ် စးထီၣ်တနွံညါအံၤအတီၢ်ပူၤန့ၣ်နီၤ တၢ်မ့ၢ်လဲၤဖီၣ်န့ၣ် တၢ်ကဖီၣ်တၢ်တၢ်ဖဲတနွံညါအတီၢ်ပူၤတသီသီလီၤနီၤ, တၢ်မ့ၢ်တဖီၣ်လၢၤဘၣ်လီၤ ဒ်ဘၣ်တၢ်တၢ်တဖီၣ်လၢၤဘၣ်လီၤနီၤ, အဃိန့ၣ် ဒ်လဲၣ်ဒ်လဲၣ်ဒီး တနွံညါဒီး ပတနၢ်ဟူဘၣ်လၢတၢ်လဲၤကအီၣ်တၢ်လဲၤဖီၣ်နီတပူၤဒံးဘၣ်, ဘၣ်ဆၣ်သနာ်က့ဒီး လၢအမဲရကၤကီၢ်ပူၤန့ၣ် လၢတၢ်ဒီသဒၢသဝဲဒၣ်ထံဖိကီၢ်ဖိအဂီၢ်န့ၣ် အဝဲဒၣ်သုးပလံးပၢၤကီၢ်တနီၤနီၤ လီၤဆီ မ့ၢ် security န့ၣ် ခိးဝဲဒၣ်တၢ်လီၢ်လၢ ရ့ဒိၣ်ရ့ဒိၣ်သ့ၣ်တဖၣ်န့ၣ် ခိးပာ်ဃာ်ဝဲဒၣ် ဆှၢအါထီၣ်ဝဲဒၣ်သုးဒ်သိးလၢဟံးဝဲဒၣ် security နီၤ, တၢ်ဘံၣ်တၢ်ဘၢလၢထံဖိကီၢ်ဖိအဂီၢ်လၢမုၢ်တနံၤလၢ အဒိ ခဲကအု Trump အဖှဲးမ့ၢ်ကတြၢထီၣ်တပှၢ်တၢၢ်ဒီး အဝဲ ခဲအံၤန့ၣ် ပြဲးတနၢၤဘၣ်မးအဃိန့ၣ် ဘၣ်ကတီၤဆိယဲၢ်လီၤမးနီၤ, အဃိသတးန့ၣ် ပကကနၣ်ဒီးကွၢ်သ့နီၤ တနွံညါအံၤတသီသီတၢ်ကဖီၣ်ဧါတဖီၣ်ဧါ, ပကကွၢ်စၢ်ကွၢ်ဒီး ဒ်လဲၣ်ဒ်လဲၣ်ဂ့ၤနီၤ အဝဲအတၢ်ကမၣ်အီၤဒ်သိးပတဲန့ၣ် အပူၤကွံာ်န့ၣ် အိၣ်ဝဲဒၣ်တဘျုးခါ ဘၣ်ဆၣ်သနာ်က့န့ၣ်နီၤ တၢ်ကစီၣ်တဲဝဲဒၣ်လၢအမဲရကၤကီၢ်နာ်က့န့ၣ် ဒီးဒၣ်န့ၣ် အဝဲန့ၣ် Donald Trump ပကဲကီၢ်ပှၤဖးဒိၣ်တဂၤက့မးနီၤ, ကဲဝဲဒၣ် စီးပွားရေးသမား ဒီးကဲဒိၣ်က့အိၣ်ဒီဒူၣ်က့, အဃိသတးန့ၣ်နီၤ တဲဝဲဒၣ်အမဲရကၤနာ်က့န့ၣ် နက့မ့ၢ်အိၣ်န့ၣ် တဲဝဲဒၣ် တၢ်ခဲလၢာ်ခဲလၢာ်န့ၣ် ခီပညီ နတၢ်ကမၣ်န့ၣ် နမ့ၢ်ဘၣ်လီၤမၤလီၤဖှံ မၤလီၤစၢ်အီၤဒီး နမၤလီၤစၢ်အီၤသ့လီၤမးနီၤ, အဃိသတးန့ၣ်ဒီး မၤဝဲကဲလဲၣ် ပနၢ်တပၢၢ်ဘၣ် တၢ်ကစီၣ်အီၤတဲဝဲကဲလဲၣ်, အဃိသတးန့ၣ်ဒီး တကတၢၢ်ဒံးဘၣ် ပကကွၢ်ဒံးသ့နီၤ ဘၣ်ဃးလၢ Trump တၢ်ဂ့ၢ်န့ၣ် မ့ၢ်ခဲအံၤဒ်ပတနံၤညါဒီး ပတနၢ်ဟူဘၣ်လၢ ပှၤလဲၤဖီၣ်ဒံးဘၣ် ပှၤတမၤတၢ်နီတမံၤဒံးဘၣ်, နာ်က့အဝဲ အဖှဲးအိၣ်ဒၣ်ဝဲ အတၢ်ကူၣ်ဘၣ်ကူၣ်သ့အိၣ်ဒၣ်ဝဲ အကျဲအိၣ်ဒၣ်ဝဲ အဘှါဒၣ်ဝဲမးနီၤ, အဃိန့ၣ် ဘၣ်သ့ၣ်လၢပှၤကဖီၣ်အီၤသ့ ပှၤတဖီၣ်အီၤသ့သ့န့ၣ်လီၤ. တဟါညါဒီးတၢ်ကစီၣ်အိၣ်ပှဲၤပှဲၤန့ၣ်လီၤ. ကွၢ်ဝဲဒၣ် comment စဲးဖိ Hello, North Canada, Russia, Russia ကပတုာ်တၢ်ခးန့ၢ်မ့ၢ်လံ, မ့ၢ် Russia ကဟ့ၣ် Ukraine ဟီၣ်ခိၣ်ဧါ, မ့ၢ်တဟ့ၣ်ဘၣ်န့ၣ် ပတုာ်တၢ်ဒုးတသ့ဘၣ်. England is NATO. Yes, England န့ၣ် ကဲဝဲဒၣ် NATO မ့ၢ်နီၤ, England ကဲဝဲဒၣ် NATO. Thank you, sister, for your share. Russia မ့ၢ်ခးကမၣ်လၢဖုခီၣ်ဒု တိၢ်ဝဲန့ၣ်သၢ ပတသ့ၣ်ညါဘၣ်မးနီၤ. Okay နီၤ ပကတဲဝဲဒၣ် ယကစံးဆၢဝဲဒၣ် တၢ်သံကွၢ်ဖဲဖျၢၣ်မးနီၤ, တၢ်သံကွၢ်မ့ၢ်ဘၣ်တဲဝဲဒၣ် ကပတုာ်ဝဲဒၣ်တၢ်ခးန့ၣ်မ့ၢ်လံနီၤ, မ့ၢ် Russia ကဟ့ၣ်က့ၤ Ukraine ဟီၣ်ခိၣ်ဧါ. Okay ယကတဲဝဲဒၣ်တၢ်ဂ့ၢ်တခါအံၤစဲးဖိနီၤ. တၢ်ဂ့ၢ်တခါအံၤအဃိသတးန့ၣ်မး ဒ်သိးယတဲန့ၣ်နီၤ, တနံၤညါအံၤန့ၣ် အဝဲဒၣ် Xi Jinping ဒီး Russia န့ၣ် တဲတၢ်ဝံၤလံ, အဝဲသ့ၣ်တၢ်အိၣ်ဖှိၣ်တဲသကိးတၢ်ဝံၤလံ ရှဲလံ ဒီးအတၢ်ဂ့ၢ်သ့ၣ်တဖၣ်န့ၣ် သးတဲန့ၣ် ပၣ်ဃုာ်ဝဲဒၣ် Russia Ukraine တၢ်ဒုး, ဒီးအဝဲသ့ၣ်အကီၢ်ခံဘ့ၣ်န့ၣ် တၢ်ဖီၣ်လီၤစု မၤသကိးဝဲဒၣ် business တၢ်ဂ့ၢ်တၢ်ပတတဲလၢအဂ့ၢ်လၢၤဘၣ်မးနီၤ, တစိတ်ဝင်စားဘၣ်နီၤ, အမၤတၢ်ဝဲ business ဒ်ကျိၤဒ်ကျါ, အဝဲသ့ၣ်ဆဲးလီၤမ့ၤဆဲးလီၤသး မၤတၢ်အၢၣ်လီၤနီၤ, ကဖီၣ်ဝဲဒၣ်သိကျိၤဧါ ကဆါသိဧါ မနုၤမတၤနီၤ, တဲဝဲဒၣ် ဘၣ်ဃးလၢကီၢ်ခံဘ့ၣ်မး တၢ်မၤသကိးဆူမဲာ်ညါ မုၢ်ကျိၤဝဲၤကွာ်ကန့ၢ်ဘၣ်က့အါထီၣ်န့ၣ် ကဘၣ်မၤကဲလဲၣ်ကဲ တၢ်ကျါပတတဲလၢအဂ့ၢ်လၢၤဘၣ်နီၤ, တဲအပၣ်ဃုာ်မးနီၤ, လီၤအိၣ်ဝဲဒၣ်ဒီးလံာ် အဝဲသ့ၣ်အၢၣ်လီၤသးဒီးဆဲးလီၤ ဟ့ၣ်လီၤဝဲဒၣ်လံာ်လီၤ ဆဲးလီၤဝဲဒၣ်မံၤလီၤ ဟ့ၣ်လီၤသးဂၤဘ့ၣ်ဂၤဘ့ၣ်မးနီၤ, လံာ်တၢ်အၢၣ်လီၤ, ဒီးလၢအကျါန့ၣ် ပၣ်ဃုာ်ဝဲဒၣ်တထံၣ်လၢတဲဝဲဒၣ် တဲသကိးဝဲဒၣ်မးနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်မး တဲဝဲဒၣ် ဟီၣ်ခိၣ်ချၢအံၤန့ၣ် တဲဝဲဒၣ် တၢ်ဒုးလၢ nuclear န့ၣ် တဘၣ်ကဲထီၣ်ဘၣ်နီၤ, ဖဲန့ၣ် တၢ်အၢၣ်လီၤအိၣ်စ့ၢ်ကီးဝဲဒၣ်တခါလၢ Russia ဒီးတရူးန့ၣ် အၢၣ်လီၤလီၤအသးနီၤ, အဃိန့ၣ် ပှၤခံဘ့ၣ်န့ၣ် မ့ၢ်အၢၣ်လီၤလီၤအသးလၢ ကဲလဲၣ်ကဲလဲၣ်န့ၣ် တဘၣ်ဒုးအိၣ်ထီၣ်ဝဲဒၣ်တၢ်ဒုးလၢ nuclear တၢ်ဒုးဘၣ်မးနီၤ, အဃိန့ၣ် မ့ၢ်တဲန့ၣ် လီၤကဆှၣ်ဖးဒိၣ်လံ, ဖဲန့ၣ် Putin ဆဲးလီၤအမံၤ Xi Jinping ဆဲးလီၤအမံၤ, တၢ်ဒုးလၢ nuclear န့ၣ် တဘၣ်အိၣ်ထီၣ်ဝဲဒၣ်ဘၣ်နီၤ, တမ့ၢ်ထဲတၢ်ဒုးလၢ အလဲၤဒုးသးလၢ Ukraine မ့ၢ်ဂ့ၤ, အဒိအပြဿနာမ့ၢ်ထီၣ်ဝဲဒၣ်ဒီးကီၢ်အဂၤမ့ၢ်ဂ့ၤ, ပြဿနာမ့ၢ်ထီၣ်ဝဲဒၣ်ဒီးအမဲရကၤမ့ၢ်ဂ့ၤန့ၣ် တၢ်ဒုးလၢ nuclear န့ၣ် တဘၣ်အိၣ်ထီၣ်ဘၣ်, ဖဲန့ၣ် အဝဲဆဲးလီၤဝဲဒၣ်မံၤဝံၤလံ, အဃိန့ၣ် မ့ၢ်တဲန့ၣ် လီၤဘူးလီၤ လီၤကဆှၣ်ထီၣ်ဖးဒိၣ်ညါနီၤ, အဃိန့ၣ် နအိၣ်ဒီးတၢ်အၢၣ်လီၤအဃိန့ၣ် ဘၣ်ဆၣ်သနာ်က့န့ၣ် ဒ်သိးပတဲန့ၣ် တၢ်လၢ Putin န့ၣ် အဆဲးလီၤမံၤအၢၣ်လီၤန့ၣ် မ့ၢ်မၤထွဲသ့, မ့ၢ်တမၤထွဲသ့ ဒ်သိးလၢအပူၤကွံာ်ပကိးဝဲဒၣ် the new start န့ၣ် the new start လၢကီၢ်ခံဘ့ၣ်န့ၣ် ကဘၣ်ဆဲးကွၢ်လိာ်သး nuclear ပတဲဝဲဒၣ်ညါ, အဝဲဒၣ်ဆၢကတီၢ်ဘၣ်လၢအမဲရကၤကဘၣ်လဲၤဆဲးကွၢ်ဝဲဒၣ် Russia အ nuclear န့ၣ် Russia တပျဲဝဲနုာ်အမဲရကၤဘၣ်နီၤ, ဖဲန့ၣ် ဘၣ်ကဒီးဝဲဒၣ်တၢ်ဒုးလၢ Russia ဒီး Ukraine အဖၢမုၢ်ဒီး အမဲရကၤကလဲၤဆဲးကွၢ်ဝဲဒၣ် Russia nuclear န့ၣ် အပတီၢ်လဲၤတုၤဖဲလဲၣ် အမျးကယၤဆံးအါလဲၣ် အိၣ်ပဖဲလဲၣ်, Russia တတူၢ်လိာ်ဘၣ် အန့ၣ်ခီလၢကီၢ်ခံဘ့ၣ် အခီၣ်ထံးဂၤမၤတၢ်အၢၣ်လီၤနီၤ, ကဘၣ်ဆဲးကွၢ်လိာ်သး, Russia ကဘၣ်လဲၤဆဲးအမဲရကၤတၢ် အမဲရကၤကဘၣ်လဲၤဆဲးဝဲဒၣ် Russia တၢ် ဘၣ်ဆၣ်သနာ်က့န့ၣ် ခဲခဲန့ၣ် တၢ်အၢၣ်လီၤသ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤနီၤ, အအံၤနာ်က့န့ၣ် နဆိကမိၣ်သကိးနီၤ တရူးဒီး Putin န့ၣ် မၤတၢ်အၢၣ်လီၤန့ၣ် အဝဲဒၣ်မ့ၢ်ကကဲထီၣ်ယၤ ပတသ့ၣ်ညါဘၣ်နီၤ, အဝဲအၢၣ်လီၤမ့ၢ်ဝဲန့ၣ် အၢၣ်လီၤဝဲ မၤဆဲးလီၤမံၤဆဲးလီၤသးကနၤ, ဒီးဘၣ်ဃးလၢတၢ်ဂ့ၢ်တခါလၢအဝဲသ့ၣ်တဲသကိးဝဲဒၣ် ပတုာ်ဝဲဒၣ်တၢ်ဒုးကီၢ်တဘ့ၣ်ဒီးတဘ့ၣ်နီၤ, ပာ်ကဲဝဲဒၣ်တဂၤကၢ်ဟီၣ်ခိၣ်, အတဲဟီဒုးအတဲမ့ၢ်ဝဲကဲန့ၣ်န့ၣ်နီၤ, အဃိန့ၣ် အတဲဟီဒုးအတဲဝဲဒၣ်ကဲန့ၣ် ဘၣ်ဆၣ်န့ၣ် တၢ်အၢၣ်လီၤ 12 ထံၣ်အကျါလၢတဲဝဲဒၣ် ပတုာ်ဝဲဒၣ်တၢ်ဒုးဒီးပတုာ်တၢ်ခးန့ၣ် ပတုာ်တၢ်ခးန့ၣ် အဝဲအမိၢ်လံၤမိၢ်ပၢ်တဖျါလီၤတံၢ်လီၤဆဲးဘၣ်, ဒီးခဲခဲန့ၣ် အတဲဝဲပတုာ်တၢ်ခးန့ၣ်လၢဒိၣ်ခးလဲၤလိလီၤမ့ၢ်ဧါ, ဒီးအဃိန့ၣ် နမ့ၢ်တဲပတုာ်တၢ်ခးန့ၣ်မ့ၢ်လံ ပာ်ကဲဟီၣ်ခိၣ်န့ၣ်မ့ၢ်လံ, အဝဲမ့ၢ် Russia ကဟ့ၣ်လီၤက့ၤဝဲဒၣ် Ukraine အဟီၣ်ခိၣ်ဧါ, မ့ၢ် Ukraine န့ၣ် အကဟ့ၣ်ဝဲဒၣ် Russia အကီၢ် free free ဧါဒီး တၢ်ဂ့ၢ်တခါန့ၣ်န့ၣ် အတပၣ်ဃုာ်ဘၣ် အတဖျါဘၣ်အဃိန့ၣ် နပတုာ်တၢ်ခးလံန့ၣ် နပတုာ်လီၤတၢ်ခးကဲကဲန့ၣ် ဘျီဒုဒီး နအိၣ်လၢပှၤဟီၣ်ခိၣ် နအိၣ်လၢပှၤကီၢ်ပူၤ နသုးအိၣ်လၢပှၤကီၢ်ပူၤမ့ၢ်ဧါ, နတထုးက့ၤနသုး မ့ၢ်နသးကလဲၤပတုာ်တၢ်ခးကလဲၣ်မ့ၢ်ဧါ. အဃိန့ၣ် အတယၢၢ်တအိၣ်ဘၣ် အမိၢ်လၢမိၢ်ပှၢ်တအိၣ်ဘၣ် လၢတၢ်ကဲန့ၣ်အဃိန့ၣ် NATO တတူၢ်လိာ်ဘၣ် အမဲရကၤတတူၢ်လိာ်ဘၣ်, ဒီး Ukraine ကီၢ်ခိၣ်န့ၣ် တဲဝဲဒၣ်လံနီၤ, ဘၣ်မနုၤဃိလဲၣ် ခဲ Xi Jinping န့ၣ် အိၣ်ဖှိၣ်ဝဲဒၣ်ဒီး Russia ကီၢ်ခိၣ် Putin ဝံၤလံ, ဝံၤန့ၣ် ဒ်သိးယတဲနီၤ အဝဲကက့ၤတဲသကိးဒၣ်ဒီး Ukraine အကီၢ်ခိၣ် Zelenskyy မး ဘၣ်ဆၣ်သနာ်က့န့ၣ် ခဲခဲန့ၣ် Zelenskyy န့ၣ် တဲဝဲဒၣ်လံနီၤ, တၢ်ပတုာ်ဝဲဒၣ်တၢ်ခးလၢ ခီပညီမ့ၢ်တဟ့ၣ်က့ၤယၤဟီၣ်ခိၣ်ဘၣ်, မ့ၢ်တထုးဝံၤနသုးဘၣ်န့ၣ် ယတတူၢ်လိာ်ဝဲဘၣ်မ့ၢ်နီၤ တၢ်ပတုာ်တၢ်ခးတခါန့ၣ် အဃိန့ၣ် အဝဲ share ထီၣ်က့ၤဝဲဒၣ်တစဲးဖိ, အဃိန့ၣ် နပတုာ်တၢ်ခးလံန့ၣ် နပတုာ်အီၤကဲလဲၣ် အပိၢ်စၢ်ကဲလဲၣ် မ့ၢ်ယၤ အတၢ်န့ၣ် အပိၢ်စၢ်တအိၣ်ဘၣ် ပတုာ်တၢ်ခးကဲလဲၣ် ဃ့ထီၣ်ဝဲ, အဃိန့ၣ် Putin ဒုး ဘၣ်ဒီးကဆိကမိၣ်ဒၣ်လၢပတုာ်တၢ်ခးလံ ကီၢ်ရ့ၣ်လွံၢ်ဘ့ၣ်န့ၣ် ယန့ၢ်ဘၣ်လံနီၤ, အဃိန့ၣ် ဆူမဲာ်ညါဒုး ယသုတခးတၢ်ဘၣ် ယကအိၣ်ဝဲဒၣ်ဖဲကီၢ်ရ့ၣ်လွံၢ်ဘ့ၣ်လၢ Ukraine အတၢ်န့ၣ်လီၤဒီး အကဆိကမိၣ်ကဲန့ၣ် အတူၢ်လိာ်ဝဲဒၣ်နီၤ, တၢ်ဘၣ်မနုၤဃိလၢအတဲဒၣ်ဟီဒီးတဖျါတရှဲဘၣ်လၢအတၢ်ဂ့ၢ်12 ထံၣ်အကါလၢပတုာ်တၢ်ခး, ဒီးတဲဝဲဒၣ်ဟ့ၣ်က့ၤ မ့ၢ်ဘၣ်ပာ်ကဲဒၣ်တဂၤကစၢ်ဟီၣ်ခိၣ်တဂၤကစၢ်ဟီၣ်ခိၣ်ခါန့ၣ်မ့ၢ်နီၤ, အဃိသတးန့ၣ်ဒီး NATO တတူၢ်လိာ်ဘၣ် အတၢ်န့ၣ်တရှဲဘၣ် တဲဝဲဒၣ်နပတုာ်တၢ်ခးလၢ နတထုးက့ၤနသုးဘၣ် နပတုာ်တၢ်ခးလၢနတဟ့ၣ်က့ၤပှၤဟီၣ်ခိၣ်ဘၣ်န့ၣ် ကဲထီၣ်သးတသ့ဘၣ်နီၤ, အဃိန့ၣ် အဝဲ အဃိန့ၣ် NATO ဒီးအမဲရကၤတဲဝဲထီဘိလီၤ, တၢ်ဘျုးတၢ်ဖှိၣ်န့ၣ် အိၣ်ဝဲဒၣ်လၢ Russia ဒီးတရူးလီၤနီၤ, တၢ်ဘျုးတၢ်ဖှိၣ်တအိၣ်ဝဲဒၣ်လၢ Ukraine အဂီၢ်နီတမံၤဘၣ်, အဃိသတးန့ၣ် လၢခီၣ်ထံးလံၤန့ၣ် အမဲရကၤန့ၣ် အဝဲ Joe Biden န့ၣ် နံၤကမှံမှံလီၤ တတူၢ်လိာ်ဝဲဒၣ်ဘၣ်မ့ၢ်နီၤ, Biden န့ၣ် အဃိန့ၣ် တဲဝဲဒၣ်တတူၢ်လိာ်ဘၣ်နီၤ, အဃိန့ၣ် NATO တတူၢ်လိာ်ဘၣ်, အဝဲဒၣ်အမဲရကၤတတူၢ်လိာ်ဘၣ်, Zelenskyy န့ၣ် ဝဲဒၣ်ပတုာ်တၢ်ခးလၢ တဟ့ၣ်လီၤက့ၤယကီၢ်ဘၣ်ဒီးထုးနသုးဘၣ်န့ၣ် ယတပတုာ်ဘၣ်, အဝဲန့ၣ်ရှဲလံ, အဃိသတးန့ၣ် Xi Jinping ကမၤဝဲကဲလဲၣ် မ့ၢ်ဧါ, Russia တတူၢ်လိာ်ဝဲလံ အဃိန့ၣ် ကက့ၤဝဲဒၣ်ဆူ Ukraine ကက့ၤဝဲဒၣ်ဆူအမဲရကၤဒီးက့ၤဆူကီၢ်ဂၤ မ့ၢ်ပှၤတူၢ်လိာ်ပှၤတတူၢ်လိာ် ပကကနၣ်တသနီၤ တဝံၤဒံးဘၣ် တကတၢၢ်ဒံးဘၣ် ဘၣ်ဃးလၢတၢ်ပတုာ်တၢ်ခးခါန့ၣ်, အဃိန့ၣ် မ့ၢ်ဘၣ်ယၤသ့ၣ်ဂ့ၤလီၤ ပတုာ်တၢ်ခးလၢ တဟ့ၣ်က့ၤယကီၢ်ဘၣ် တထုးထီၣ်နသုးဘၣ်ဒီး နခးတၢ်ကိးမံၤန့ၣ် နပတုာ်တလီၤဆီဒီးပှၤကညီမၤ ceasefire ဒီးပယီၤဘၣ် ဆိကမိၣ်တၢ်တခါနီၤ, အပိၢ်စၢ်မၤသးယဲလီၤမ့ၢ်နီၤ, ကဲဒီးအဝဲယံာ်ထီၣ်ယံာ်ထီၣ်လီၤ, အဃိန့ၣ် ပကထံၣ်လိာ်ဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ, ဟါလၢဂ့ၤ နၤလၢဂ့ၤ, အိၣ်ဆူၣ်အိၣ်ချ့တၢ်ဘျုး.